Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံနီၤ ဒီး SK Karen Story န့ၣ် အဃိန့ၣ်ဒီး တၢ်တကတီၢ်ညါဒ်ယဟဲက့ၤဒီး ယကတဲပၠးန့ၢ်ကဒီးသုပူဖိလၢအသီတဖျၢၣ်နၤနီၤ အဃိန့ၣ်ဒီး မ့ၢ်ဘၣ်ဃးလၢပှၤလၢဟ့ၣ်ဂံၢ်ဟ့ၣ်ဘါဝဲစီၤပိာ်ယီၤမုၢ်ဒီး ပကခီလၢမုၢ်လွံၢ်နံၤမုၢ်ယဲၢ်နံၤမးနၤနီၤ အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနၤနီၤ ဒီးပကလဲၤလၢတၢ်တဲဖိအသီတဖျၢၣ်အံၤန့ၣ်လီၤ. တၢ်တဲဖိအသီတဖျၢၣ်ဒ်န့ၣ် ဘၣ်တၢ်ကိးမံၤကိးသးလၢမိၢ်ပူၤလၢတၢ်လီၤဆူနီၤ မိၢ်ပူၤတၢ်လီၤဆူ အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ် ဒီးပကလဲၤလၢမိၢ်ပူၤတၢ်လီၤဆူအဂ့ၢ်အကျိၤန့ၣ်လီၤ. ပှၤနၤတၢ်တဲစိၤတဲဒိဝဲလၢပျၢၤလၢညါတဘျီ, နၤတၢ်တဲဝဲ ပှၤနၤပှၤပှၢ်ဖးဒိၣ်ဝဲတဘ့ၣ်နၤဧၢ, ပှၤတဲတသ့လၢၤဘၣ် ပှၢ်တဘ့ၣ်န့ၣ်န့ၣ် ကဲဝဲပှၢ်တဘ့ၣ်လၢ နၤအလဲၢ်တပှၢ်လီၤ. ဒီးအမံၤဒိၣ်သၣ်တဲကဒီးက့ၤ, တဲဝဲဒၣ်ပှၤ မ့ၢ်ဘၣ်ဃးလၢပှၤကူပှၤကညီပှၤဒူဖိပှၤသဝီဖိပှၤအိၣ်လၢ မုၢ်နုာ်ဂ့ၤ မုၢ်ထီၣ်ဂ့ၤ ကလံၤထံးဂ့ၤ ကလံၤကၠိဂ့ၤန့ၣ် အါဒၣ်တက့ၢ်လၢ ပှၤသ့ၣ်ညါဝဲလီၤနၤဧၢ. အဃိန့ၣ်ဒီးတၢ်တဲဝဲလၢပှၢ်ဖးဒိၣ်တဘ့ၣ်လၢ အမဲာ်ကွၢ်ထီၣ်ကဒီးတပၤလၢ မုၢ်ထီၣ်န့ၣ်န့ၣ် ပှၤတၢ်တဲဝဲအိၣ်ဒၣ်ဒီးပှၤသဝီဖိဖဲန့ၣ်တဖျၢၣ်နၤဧၢ. အဃိန့ၣ်ဒီး မ့ၢ်ဘၣ်ဃးလၢပှၤသဝီဖိတဖျၢၣ်န့ၣ်န့ၣ် တၢ်တဲဝဲပှၤဟံၣ်ခိၣ်ဒုးကအိၣ်ဒၣ်ဖဲန့ၣ်အဖျၢၣ်တဆံဖဲန့ၣ်လီၤ. ဒီးလၢသဝီဖိတဖျၢၣ်န့ၣ်အပူၤန့ၣ် တၢ်တဲဝဲပှၤအိၣ်ဒၣ်ဒီးမိၤဆိပှၤဟုးဖဲန့ၣ်တဂၤနၤဧၢ. မိၤဆိဖဲန့ၣ်တဂၤန့ၣ် တၢ်တဲဝဲပှၤမ့ၢ်ဘၣ်ဃးလၢတၢ်အူတၢ်ပီဒုး နဘၣ်ဝါလီၤ နီၣ်ဂံၢ်တၢလီၤနၤဧၢ. တၢ်လၢပှၤဝဲနၢ်ဟူဝဲလၢ ပှၢ်တဘ့ၣ်န့ၣ်အဂ့ၢ်အကျိၤန့ၣ်သု အဝဲန့ၣ်အဲၣ်ဒိးလဲၤဝဲ ဘၣ်ဆၣ်သနာ်က့န့ၣ်ဒီး ပှၤတအဲၣ်မၢလဲၤဘၣ်နၤဧၢ. ဘၣ်မနုၤဃိလဲၣ် အဒီပုၢ်ဒီဝဲၢ်ဒီဆွ့ဒီမျိုးန့ၣ် အဝဲမ့ၢ်သ့ၣ်ညါလၢအပှၤဝဲန့ၣ်ကအီၣ်ပှၤန့ၣ် အါဒၣ်တက့ၢ်လၢပှၤလဲၤယူအီၤ ပှၤလဲၤဃိအီၤ ပှၤလဲၤတဲအီၤလီၤနၤဧၢ. အဃိန့ၣ်ဒီးတၢ်တဲဝဲဘၣ်တနံၤတခီနၤ ဘၣ်တနံၤတခီန့ၣ် မိၤဆိဖးဒိၣ်ဖဲန့ၣ်တဂၤန့ၣ် အဝဲတဲဝဲအဖိအမါနၤဧၢ, အတဲဝဲဖိမုၣ်ဖိခွါပှၤမံပှၤဧၢ, တၢ်တကတီၢ်ညါဒုးသးဒုးသးကဟးလိာ်ကွဲလၢခူပူၤပှၢ်ပူၤတပျၢ်နၤ အမါတဲအီၤ ပှၤဖုပှၢ်, နကလဲၤဃုအီၣ်ဃုအီၣ် နကလဲၤပှၢ်ဖဲလဲၣ်ဘ့ၣ်လဲၣ်, ယဆိကမိၣ်ဒီးယကလဲၤလီၤဖဲန့ၣ်ခုၣ်ဃိာ်ခုၣ်ဃၢၤလီၤ, နမ့ၢ်ကဒီးကံအနါန့ၣ် နမ့ၢ်ဟူထီၣ်ဟူထီၣ်လၢညါခီန့ၣ် တဲနမိၢ်သးလဲၤလၢပှၢ်တဘ့ၣ်န့ၣ် နမိၢ်သးလဲၤလၢပှၢ်တဘ့ၣ်န့ၣ်, လဲၤတဂ့ၤပှၤဖုပှၢ်, ဒီးတဘျီန့ၣ်အဝၤကိၢ်လိာ်ဒီး ဒီးပှၤမုၣ်ပှၢ် ဒီးပတဟးလၢခူပူၤပှၢ်ပူၤ နတအဲၣ်လီၤနတၢ်န့ၣ် နကအီၣ်မ့ၤဒီးမတၤလီၤ, ဝဲလၢပသူၣ်စၢ်သးဘဲအီၤတၢ်က့ဒီး ပကဃုအီၣ်ကါအီၤတၢ် အမါတဲအီၤဒီးပှၤဖုပှၢ်ဧၢ, တမ့ၢ်ဘၣ်နၤ, နမ့ၢ်ဟးလၢခူပူၤပှၢ်ပူၤလၢဂုၤဂၤဒုးသးအဲၣ်မး တၢ်မ့ၢ်သးဖဲန့ၣ်ပှၢ်ဖးဒိၣ်တဘ့ၣ်န့ၣ် သးတအဲၣ်မၢနလဲၤဘၣ်, ဘၣ်မနုၤဃိလဲၣ်, ပှၢ်တဘ့ၣ်ဒီးပဒူပတဝီန့ၣ် နဘၣ်လဲၤဘၣ်တနံၤကျဲလီၤ သးဒုးသးနးနၤတသ့ဘၣ်နၤ, ဘၣ်မနုၤဃိလဲၣ် နၤနာ်က့န့ၣ် နတၢ်လီၤသးဆူၣ်ယံာ်လီၤဒီး ဝၤတဲအီၤဒီးပှၤမုၣ်ပှၢ်ဧၢ, ထီၣ်ပှၢ်ဒံးထီၣ်ဖိယူၤဒံးဒီး နနာ်အီၤလီၤသးတဘူၣ်အါပှၤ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  နၤတဂၤအံၤ ပှၤတဘျီန့ၣ် အမါတဲအီၤတန့ၢ်ဘၣ်နၤဧၢ, အမါတဲအီၤတန့ၢ်ဘၣ်လီၤဒ်န့ၣ် အမါန့ၣ်လဲၤတဲ လဲၤတဲပီၣ်တဲပီလီၤသးဒီးဟံၣ်ဖိဃီဖိဒူၣ်ဖိထၢဖိလၢဒီပုၢ်ဒီဝဲၢ်ရၢန့ၣ် ပှၤဟဲတဲဖိလံနၤဧၢ, ဟံၣ်ဖဲန့ၣ်တဖျၢၣ်ခံဖျၢၣ်န့ၣ် အတၢ်တဲအါနၤ ပတလဲၤဘၣ်ဒီး ပှၤတဲသုလၢပှၤတလဲၤဘၣ်နၤ, ပှၤဝဲပာ်မ့ၢ်မ့ၢ်လီၤဒ်န့ၣ် ပှၤဆိကမိၣ်ဝဲလၢအဒီး မ့ၢ်တလဲၤဘၣ်တပှၢ်တၢၢ်ဘၣ်သၢ တဘျီန့ၣ်ဒီး ဝၤမိၤဆိတပၤန့ၣ်လၢအသးပူၤတခီန့ၣ် ဝၤမၢဝဲဒ်မၢ ကဘၣ်လဲၤနၤပှၤတဘ့ၣ် တၢ်လဲၤဘၣ်ဒ်တသ့ဘၣ်နၤ အိၣ်တၢ်သ့ညီမးနၤ ပှၤဒီးပှၤမ့ၢ် မံကပိာ်သးကတဲာ်ညီထဲလီၤ တဘျီန့ၣ် လၢထးခိၣ်ဒ်တဲဝဲ သးတလဲၤဘၣ်ကန့ၣ်သု တဘျီဒီးဒံၣ်ဖိဖိလံၤဖိမါဒီပုၢ်ဒီဝဲၢ်တရၢတၢ်တဲ ဒီးမ့ၢ်ကဲန့ၣ်ဒီးနမ့ၢ်ဟးဒီးဟးအီၤ နဟးလီၤမုၢ်လီၤလါတဂ့ၤအီၤ ပှၤဖးဒိၣ်တဘ့ၣ်န့ၣ် ပှၤတလဲၤဘၣ် ပှၤဒုးဝဲ အတဲ သးသ့ၣ်ညါတၢ်ခီဝဲနၤ ဝဲတဘျီတန့ၣ် ပမ့ၢ်တဲလၢအဖုၣ်န့ၣ်ဒီး အမါသ့ၣ် ဒီပုၢ်ဒီဝဲၢ်သ့ၣ်ဟ့ၣ်အီၤတၢ်ခွဲးတၢ်ယာ်တဘျီန့ၣ် ပှၤဖးပျဲၢ်ကၠီၣ်ထီၣ်ဝဲဒီတဘ့ၣ်နၤ ကၠီၣ်ထီၣ်ဝဲဒီတဘ့ၣ် တီပျိဖးဒိၣ်တခိၣ် ထၢၣ်တဖျၢၣ် ဖးပျဲၢ်ကံၣ်လီၤလဲၤယံၤလီၤနၤ ဝဲတၢ်တဲဝဲလဲၤဒီးလဲၤ လဲၤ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  ပမ့ၢ်တဲလၢအဖုၣ်န့ၣ် ပှၤလဲၤဝဲဒီးကလီၤဖးဖီပှၢ်ညါက့ တဘျီန့ၣ်ဒီးမုၢ်န့ၣ်ထူန့ၣ်နၤ တုၤလၢမုၢ်ထူန့ၣ်န့ၣ် ပှၤဝဲလဲၤဆ့ၣ်နီၤဝဲလၢ တခီတိၢ်ဘီတခိၣ်အခီၣ်ထံးနၤဧၢ ဒီးတၢ်တဲဝဲတခီတခိၣ်န့ၣ် တမ့ၢ်တခီဖိသၢက့ဘၣ် တခီတိၢ်ဘီန့ၣ် ပှၤအထူၣ်န့ၣ်ဒိၣ်တၢ်မးနၤဧၢ တဘျီန့ၣ်ဖးပျဲၢ်ဆ့ၣ်နီၤလၢ တခီတိၤဘီခီၣ်ထံးန့ၣ်, အဝဲအီၣ်ဒီးတခီတိၤဘီသးဃဲ ဃဲဃဲနၤ, အဝဲအီၣ်ဒီးအီၣ်, အီၣ်တဘျီဖိန့ၣ် လၢတၢ်လီၢ်ခံန့ၣ် တၢ်သီၣ်ပြဲးပြး, ပြဲးပြး ကၢ်သိးဒီးပှၤဟးထၢအီၣ်တခီသၣ်တဂၤက့နၤဧၢ, တဘျီန့ၣ် ဖးပျဲၢ်ဂၢၢ်ဒီးထုးဒီးကျိဒ်နၤဧၢနၤ, ကကၠီတၢ်ယၤခီယၤခီနၤ, ကကၠီကကၠီတဘျီဖိန့ၣ်, အတၢ်ပာ်အၢထီၣ်လၢဖုသးပှၢ်တဂၤနၤ, ပှၤတၢ်ပာ်အၢထီၣ်လၢဖုသးပှၢ်တဂၤန့ၣ်, တၢ်တဲဝဲခိၣ်သးဃံဆိၣ်ဒီးဝါဒီဒီဖျၢၣ်လီၤနၤဧၢ, ပှၤခိၣ်သးဃံဆိၣ်ဝါဒီဖျၢၣ်ဒီးကူတၢ်ကၤတၢ်နာ်က့န့ၣ်, တၢ်တဲဝဲဖ့မုၢ်ဖ့ရ့ ဃုမုၢ်ဃးသံယံာ်လီၤနၤဧၢ, တဘျီန့ၣ် အဖးပျဲၢ်သ့ၣ်ညါဝဲနၤ, ဖုသးပှၢ်တဂၤအံၤဒုး တမ့ၢ်ပှၤထးမတၤအံၣ်စ့ပြဲဘၣ်နၤဧၢ, တဘျီန့ၣ်ဖုသးပှၢ်ကွၢ်တၢ်, ဖျီၣ်တၢ်လံၤ, နကလဲၤဖျီၣ်ဖုဒဲး, ဘၣ်ဒုးဒီးပှၤမိၤဆိဖးဒိၣ်တဂၤန့ၣ် တၢ်တဲအၢဖု, သးဒုးသးတလဲၤတက့ၤနီတပူၤဘၣ်, သးဒုးသးကတဲလိာ်တဲဃီနၤလီၤ, သးဆိကမိၣ်သးကလဲၤလၢပှၢ်ဖးဒိၣ်တဘ့ၣ်န့ၣ်နၤဧၢ လဲၤဒုးလံ, နကလဲၤလၢပှၢ်ဖးဒိၣ်ဘ့ၣ်န့ၣ်န့ၣ်, တၢ်တဲအီၤဒီး ယကလဲၤလၢပှၢ်ဖးဒိၣ်ဘ့ၣ်န့ၣ်နၤဖု, ဒီးဖုလံ, နကလဲၤလၢပှၢ်ဖးဒိၣ်တဘ့ၣ်န့ၣ် နကလဲၤဃုအီၣ်နဃံဂၤ, လဲၤဃုအီၣ်ဃူ လဲၤဃုအီၣ်ဃံဒုး တလဲၤဃုအီၣ်ဃူ လဲၤဃုအီၣ်ဃံဘၣ်ဖု, တၢ်မ့ၢ်သးပှၢ်တဘ့ၣ်န့ၣ်ဒီး သးနၢ်ဟူလၢပှၤပှၤဒူဖိတဝီဖိသ့ၣ်ဂ့ၤ ပှၤနၢ်ပှၤတၢၣ်ပီၣ်တၢၣ်ပီဝဲလၢပှၤလဲၤတန့ၢ်ဘၣ် ပှၤဒုးဝဲ, န့ၢ်လၢအနံၣ်လၢအစိၤလၢအလါလံ, တဘျုးစိၤတဘျုးဃာ်လံနၤဧၢ အဃိန့ၣ်ဒီးတုၤလၢသးစိၤခဲဒုးအပှၤ, သးဒုးသးနၢ်ဟူထီၣ်သးလီၤအါတလၢနၤဧၢ, မ့မ့ၢ်လၢအခီၣ်ထံးခီၣ်ဘိန့ၣ်န့ၣ်, သးနၢ်ဟူဒၣ်ဖဲကယီကယီလီၤ, သးတပာ်သူၣ်ပာ်သးဘၣ်, တၢ်သးဝဲခီဒီးသးဟးလၢခူပူၤပှၢ်ပူၤမုၢ်ယဲၢ်နထံၣ်ဧါ, အဃိန့ၣ်ဒီးအဂၤတမံၤခီန့ၣ်ဒီး ပတဝီတမံၤလၢကဲထီၣ်အနံၣ်ယၤလါအါတယံာ်ဘၣ် အဃိန့ၣ်ဒုး, ပှၤသးနၢ်ဟူအါတလၢလၢပှၢ်တဘ့ၣ်န့ၣ် သးမိၣ်သးလဲၤက့ၤနၤဧၢ, ဖုသးပှၢ်ကွၢ်ဒီးမဲာ်နံၤနီၤ, ဖုလံ, နကလဲၤလၢပှၢ်တဘ့ၣ်န့ၣ် ဒီက့ညါဒီး နမ့ၢ်ကလဲၤလၢပှၢ်ဒီဘ့ၣ်န့ၣ် ခီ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  ဖဲလဲၣ် ဖုကလဲၤထီၣ်လၢနအိၣ်တထံၣ်, ပှၤဖုသးပှၢ်န့ၣ် ဟဲထီၣ် ဟဲထီၣ် ဟဲထီၣ်တုၤလၢအအိၣ်နၤ, ဟဲထီၣ်တုၤလၢအအိၣ်တဘျီန့ၣ်ဒီး, ဆ့ၣ်နီၤတဲသကိးဒီးဖုသးပှၢ်နၤ, ဖုသးပှၢ်အီၣ်ဒီးတခီတိၤဘီသးဃဲ ဃဲနၤ, ဖုသးပှၢ်တဲအၢ ဖုလံ နကလဲၤလၢပှၢ်တဘ့ၣ်န့ၣ် တချုးလၢနလဲၤဒုးဖုဒုးကဟ့ၣ်ပလီၢ်နၤတစဲးဖိနၤဧၢ, အဃိန့ၣ်ဒီးလၢ လၢညါန့ၣ်, လၢဖုဒုးကဲဒံးဝဲသရၣ်အခါန့ၣ်န့ၣ် တၢ်အူတၢ်ပီသရၣ်အခါဖဲန့ၣ် ဖုသဲၣ်လိတၢ်န့ၣ် ဖုဒုးဖုအိၣ်ဒီးဖုလံၤခွါတဂၤ ဖုအိၣ်ဒီးဖုလံၤခွါတဂၤန့ၣ် ပှၤဖုဒုးတကယဲၢ်မ့ၢ်တၢ်ကူၣ်ဘၣ်ကူၣ်သ့အိၣ်န့ၣ် ဖုဒုးဟ့ၣ်လီၤခဲလၢာ်က့ၤလီၤနၤဧၢ, ဒီးတၢ်မ့ၢ်သးပှၢ်နၤတၢ်န့ၣ်ဒီး ဟဲက့ၤအိၣ်ဝဲအဒူသဝီန့ၣ် အိၣ်ဝဲဖဲလဲၣ်ပၢ်လဲၣ်, သးတဲလီၤတံၢ်တဘၣ်က့ၤဘၣ်, သးဖုလံၤခွါတဂၤန့ၣ် အတၢ်လဲၤမၤလိတၢ်လၢ သးအိၣ်လၢအဖိသၣ်ခါလံၤလံၤ အမိၢ်အပၢ်လဲၤပာ်အီၤန့ၣ်, တၢ်သးနီၢ်သးပှၢ်လီၤ သးတိၢ်နီၣ်တၢ်တဘၣ်ဒီး အဃိန့ၣ်ဒီးအဝဲန့ၣ် လၢခံန့ၣ်သးဃုသ့ၣ်ညါကဒါက့ၤနၤဧၢ, အတၢ်လဲၤသံဖဲပှၢ်တဘ့ၣ်နၤပူၤလီၤ. အဃိန့ၣ်ဒုးအပှၤဖုလံၤ, သးဆိကမိၣ်ဒုးနမ့ၢ်လဲၤလၢပှၢ်တဘ့ၣ်န့ၣ်အပူၤဒုးန့ၣ် နတၢ်အၢတၢ်သီဒုး, သးဆိကမိၣ်ဒုးအကၠိကဆူ, ဘၣ်ဆၣ်သနာ်က့န့ၣ် နပှၤဖုလံၤ, သးကွၢ်လၢနၤတဂၤဒုး တၢ်ကၠိတၢ်ကမီၤဒုး ပှၤဖးဃးဃ့ညါက့ၤနၤဧၢ, နတၢ်အူတၢ်ပီတရၢန့ၣ် အသဟီၣ်ဒုးပှၤဖးဆူညါ ဘၣ်ဆၣ်သနာ်က့ဒုး ပှၤဖုဒုး ကတဲလိာ်တဲဃီနၤလီၤ. နဝဲမ့ၢ်ဘၣ်ဃးလၢပှၢ်တဘ့ၣ်န့ၣ်ဒုး, သးဆိကမိၣ်ဒုးနလဲၤဒုး နလဲၤသ့ နဟဲက့ၤဒုးနကဟဲက့ၤဘၣ်ကီနၤဧၢ, နမ့မ့ၢ်လၢပှၤကညီလၢမၤတၢ်ဂ့ၤတၢ်ဝါတပှၢ်တၢၢ်ဒုးဒုး ဘၣ်သ့ၣ်သ့ၣ်နဟဲက့ၤထီၣ်ကန့ၢ်, နမ့ၢ်ကဲပှၤကညီထးမတၤ easy bread ဒ်သိးဒီးဖုတၢ်စိတၢ်ကမီၤဒိၣ်ခီလီၤလီၤ ဘၣ်ဃးလၢတၢ်အူတၢ်ပီ ဘၣ်ဆၣ်သနာ်က့န့ၣ် တၢ်မူပူၤတဘျီတခီၣ်လီၤတူၢ်လီၤကာ်လၢတၢ်ဆိကမိၣ်ဆိကမး, ဒီးမၤဘၣ်လၢတၢ်အၢတၢ်သီ, အဃိန့ၣ်ဒုး မ့ၢ်ဘၣ်ဃးဒ်သိးလၢနၤပရဲၣ်ပှၤပရဲၣ်သ့ၣ်ဒုး သးဆိကမိၣ်ဒုး တဟဲက့ၤဘၣ်လၢၤဘၣ်နၤဧၢ, ဘၣ်ဆၣ်သနာ်က့ဒုး ဖုဒုးဖုတတြီနၤဘၣ် တၢ်လၢပှၤကညီန့ၣ်ကဘၣ်အိၣ်ဒီးတၢ်လဲၤခီဖျိ, အဃိန့ၣ်န့ၣ် ဖုဒုးကတဲပျးနၤဖုဂ့ၢ်ဖုကျိၤတစဲးဖိ တဘျီန့ၣ်ဒီး အဝဲဆ့ၣ်နီၤဝဲဒၣ်ဒီးဖုသးပှၢ်ဖဲန့ၣ်တဂၤန့ၣ်, တဘျီန့ၣ် ဖုသးပှၢ်တဲအီၤ ကဲဖုလံၤ, ဟးမိၣ်ဆိ ကနၣ်မဲာ်ထံနီၤ, ဖုဒုးကတဲပျးနၤဖုဂ့ၢ်ဖုကျိၤဘၣ်ဃးလၢ တၢ်လဲၤခီဖျိလၢဖုညါကၢ်ညါဘီၣ်ခါ, လၢပှၢ်တဘ့ၣ်န့ၣ်န့ၣ် အဂ့ၢ်အကျိၤန့ၣ်, ဖုဒုးကတဲပျးနၤကနၣ်မ့ၢ်လီၤတံၢ်အီၤ ဖုကတဲတဝီလီၤ, ဖုတတဲခံဝီဘၣ်, တဘျီန့ၣ်ဒီး ဖုသးပှၢ်တဲအီၤ ကဲဖုလံၤ, လၢဖုညါကၢ်ညါဘီၣ်ခါဖဲန့ၣ်ဖုအိၣ်ဒံး 17 နံၣ်အခါန့ၣ်, ဖုန့ၣ်ဖုအိၣ်ဒီးဖုပၢ်, ဖုဒုးဖုမ့ၢ်ဒၣ်ပှၤဖိၣ်ဃဲလီၤ, အဃိန့ၣ်ဒီးဖုမိၢ်ဒုးတအိၣ်လၢၤဘၣ် အိၣ်ဒၣ်ဒီးဖုပၢ်လီၤ, မ့မ့ၢ်လၢဖုပၢ်န့ၣ်တဲတသ့လၢၤဘၣ်ဒီးဖုလံၤ တၢ်အူတၢ်ပီတကးဘၣ်န့ၣ် မ့ၢ်ဘၣ်ဃးလၢပံလၢကျၢၤဘၣ်ဒီးဖးန့ၢ်လီၤ, နခးလၢကျိနခးတပိာ်ဃဲအံၤ, အ့ၣ်ထဲလဲၣ်အ့ၣ်အ့ၣ် နကျီတနုာ်ဘၣ် မ့မ့ၢ်လၢဖုပၢ်န့ၣ်, အဃိန့ၣ်ဒီးဖုပၢ်န့ၣ် တနံၤတခီ ဟီၣ်န့ၣ် တဲဝဲဒၣ်လၢအတၢ်န့ၣ်ကလဲၤလၢ ပှၢ်ဖးဒိၣ်တဘ့ၣ်ဃီဖဲန့ၣ် ပှၤတၢ်တဲဝဲတုၤလၢဆိခဲအံၤ ပှၢ်သူပှၢ်ပာ်ဖးဒိၣ်တဘ့ၣ်န့ၣ် အဃိန့ၣ်ဒီး တဲဝဲကလဲၤ, အတဲဝဲကလဲၤဒီးပှၤတဝီဖိဒီးတြီက့ၤ, ပှၤတဝီဖိတြီန့ၣ် ပှၤတြီတန့ၢ်ဘၣ်, တဘျီန့ၣ်ဒီးသးပၢ်န့ၣ်ဟဲက့ၤ, သးပၢ်န့ၣ်လဲၤ, သးပၢ်န့ၣ်လဲၤဒီးသးဝဲသးအိၣ်တ့ၢ်လၢလီၢ်ခံတဂၤန့ၣ်, ဒီးသးပၢ်န့ၣ်လဲၤဒီးလဲၤ လဲၤ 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 လဲၤန့ၣ် ပှၤသးမ့ၢ်တဲလၢအဖုၣ်တန့ၣ် သးပၢ်န့ၣ်လဲၤဝဲတုၤနၤ, လဲၤလီၤဝဲတုၤလၢ ပှၢ်တဘ့ၣ်န့ၣ်အပူၤလီၤဒ်န့ၣ်, ဝ့ၢ် သးပၢ်ဒုးပလၢၢ်ဘၣ်ဝဲဒၣ်လၢ တၢ်အၢတၢ်သီတၢ်ကိၢ်တၢ်ဂီၤအကၠိဖးဆူညါနၤဧၢ, ပှၤဖဲန့ၣ်ဖုသးပှၢ်တဲတၢ်ခါန့ၣ် ဟ့ၣ် ဖျဲးဖျဲးဖု, အိၣ်ခိးခိး, ဒီးတမ့ၢ်ဘၣ်နၤဖု, ကကလိကဃီနၤထံၣ်, ဟ့ၣ် ကတဲပျးနၤတၢ် နတဲပှဲၤဒၣ်လၢကျဲပျဲၢ် ဖုလံ နကစၢ်မနုၤလဲၣ် တမ့ၢ်ဘၣ်နၤဖု, နတဲပျးလၢပှၢ်ဖးဒိၣ်တဘ့ၣ်န့ၣ် အဂ့ၢ်အကျိၤလၢနပၢ်ကၠိနတၢ်န့ၣ် နတဲဒၣ်ပိာ်စၢ်လီၤဂာ်လၢနလဲၤပိာ်နပၢ်ခံလဲၣ်, တမ့ၢ်ဖုလဲၤပိာ်ဖုပၢ်အခံဘၣ်, ဖုပၢ်န့ၣ်ဟဲက့ၤတဲပျးကဒါသးဃီ အဃိန့ၣ်သးတဲပျးနၤဒ်သိးဒီး အဝဲနဆိကမိၣ်အသိးန့ၣ်မး ဒ်သိးဒီးကလဲၤဝဲတၢ်ဂ့ၢ်တၢ်ကျိၤတခါမး အပှၢ်နဟးတဲပှဲၤလၢ လါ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  အတၢ်အၢ မ့ၢ်ကဲန့ၣ်တဲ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  တဘျီန့ၣ် တတီၤကဲဖုလံဧၢ, ဖုပၢ်န့ၣ် နပလၢၢ်ဘၣ်ဝဲဒ်သိးဒီးတၢ်ကိၢ်တၢ်ဂီၤအကၠိတခါဒီးဖးဆူညါ, ဘၣ်ဆၣ်သနာ်က့န့ၣ်ဒီး သးပၢ်န့ၣ်န့ၣ် တပျံၤတၢ်ဘၣ်, ဝဲဒွးလီၤသးဒ်ပိာ်ခွါဒံးချံပှဲၤခံပူၤလီၤ. တဘျီန့ၣ်သးပၢ်န့ၣ်လဲၤလီၤနၤ, သးပၢ်န့ၣ်လဲၤလဲၤလဲၤလီၤတုၤလၢပှၢ်တဘ့ၣ်န့ၣ်ဒုး ဘူးကလီၤဖးဖီညါက့, တဘျီန့ၣ်ဒုး ပှၤနၢ်မုာ်ဒုးခံန့ၣ်သးပၢ်န့ၣ် မ့ၢ်တဲလၢလၢအက့ဒုးဖုလံဧၢ, သးပၢ်န့ၣ်န့ၣ် တမ့ၢ်ပှၤထးမတၤ easy project ဘၣ် ဟးပှၢ်နူခံတချုး ထီၣ်ကစၢၢ်နူခံတချုးဘၣ်, စံၣ်တလိၣ်ဘၣ်စံၣ်လၢၤဘၣ်, ဟးလီၤနူခံတချုးဘၣ်. ယီၢ်လီၤဃီသးသီၣ်ပြဲၢ်န့ၣ် ဖျိလၢခုပူၤလံ, ဖျဲၣ်ရၤမးသးပၢ်န့ၣ်. အဃိန့ၣ်ဒီး အတၢ်တဲသးလၢ တုၤလၢမုၢ်ခံးန့ၣ်သးလၢန့ၣ်ဒီး သးလဲၤထီၣ်လၢ သ့ၣ်ဖးဒိၣ်တခိၣ်ခံန့ၣ် သးတတ့ထီၣ်ဒဲးဘၣ်. သးလဲၤထီၣ်လၢသ့ၣ်ဖးဒိၣ်တခိၣ်န့ၣ်အခံန့ၣ် ပှၤသးကဲဃာ်သးလိၤသးယီၢ်ဒီးပျံၤမုၢ်ဆီၣ်ဘိကနၤက့ၤလီၤနၤဧၢ. တဘျီန့ၣ်ဒီးလၢ ကနၣ်နၤမုၢ်ဒုး ခံးလီၤဖဲန့ၣ် 7 နၣ်ရံၣ်လံ. တဘျီန့ၣ်သးပၢ်န့ၣ်ခိး ခိးဒီးခိး ခိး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 ဒၣ်န့ၣ် ပှၤ 1 နၣ်ရံၣ်ဝံၤ 1 နၣ်ရံၣ်, 1 နၣ်ရံၣ်ဝံၤ 1 နၣ်ရံၣ်နၤ, ပှၤလၢတၢ်တီၢ်ဖၢန့ၣ်တဲတသ့လၢၤဘၣ်. နမ့ၢ်ကလံၤတဟဲသီၣ်ဂီၤ တဟဲဘၣ်တၢ်အိၣ်ညါမးဘှ့ၣ်ယုၢ်ကလးနၤ. တဘျီဘျီန့ၣ်ဒီးသးပၢ်န့ၣ်ခိးဝဲတုၤလၢ 9 နၣ်ရံၣ် နၣ်ရံၣ် 10 ဘျဲၣ်ဘျဲၣ်နၤ, လၢအယံၤန့ၣ် ပှၤ တၢ်နၢအုၣ်ထီၣ်န့ၣ် ဟဲနၢအုၣ်ထီၣ်ကသွံ, ကသွံန့ၣ် ပှၤဟဲနၢအုၣ်ထီၣ်ညါမး ဘူးထီၣ် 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 ဘူးထီၣ်နၤဧၢ. အတၢ်ဟဲနၢအုၣ်ထီၣ် ဘူးထီၣ် ဘူးထီၣ် တုၤလၢသ့ၣ်ခီၣ်ထံးန့ၣ် ဝ့ၢ် သးပၢ်ကွၢ်လီၤဝဲန့ၣ် အထံၣ်ဝဲလၢပှၤကညီတဂၤနၤဧၢ. အတၢ်ထံၣ်ဝဲလၢပှၤကညီတဂၤန့ၣ် န ပှၤမ့ၢ်ဘၣ်ဃးလၢမဲာ်သးနၤဒ့စုဒ့ခီၣ်ဒ့ဒီးပှၤကညီဒီကလုာ်လီၤ တၢ်မ့ၢ်သးနၤအကပိာ်ကပၤန့ၣ် ပှၤမ့ၣ်အူန့ၣ်ကဲထီၣ်ညါမးရီၤရီၤယၤ တလီၤဆီဒီးပှၤကုၢ်မူသူပှၤညီက့ဘၣ် ဖုလံဧၢ. အဃိန့ၣ်ဒီးသးပၢ်န့ၣ်တဲဝဲလၢ တၢ်ကဲထီၣ်တဂၤန့ၣ် နကဲဝဲလၢရၤကစၢ်နၤဧၢ. အဃိန့ၣ်ဒီးဖဲန့ၣ်ပှၢ်တဘ့ၣ်န့ၣ်အပူၤန့ၣ် အဝဲပၢတၢ် တကးဒံးဘၣ်မဲာ်ညါန့ၣ် မ့ၢ်ဘၣ်ဃးလၢတၢ်ကဲထီၣ်တဂၤန့ၣ် အတၢ်ကၠိတၢ်ကမီၤဆူၣ်တၢ်မး. တဘျီန့ၣ်ဒီးပှၤသးပၢ်န့ၣ် နကွၢ်ထံဝဲကလီၤနၤဧၢ, ပှၤတၢ်တဂၤန့ၣ်ဒုးကွၢ်ဝဲဒုးပှၤကူပှၤကညီလီၤ, တၢ်မ့ၢ်သးတၢ်ထီၣ်ဒီးအနၢၤနၤဧၢ. ပှၤတၢ်ထီၣ်ဒီးအနၢၤန့ၣ် တမ့ၢ်ထးမတၤ easy project ဘၣ်. တဘျီန့ၣ် အတၢ်ကွၢ်ထီၣ်သးပၢ်န့ၣ် ဒီးဟ့ ဖဲလဲၣ်ဒိၣ်ဖု နဟဲမၤမတၤဒုးလၢယတၢ်လီၢ်တၢ်ကျဲလဲၣ်. တၢ်လီၢ်တၢ်ကျဲဝဲအံၤန့ၣ် တမ့ၢ်ပှၤဖိဒံဖိသၣ်တၢ်ဟဲဘၣ်နၢ်ဟူဧါ, နဟဲမၤပျုၤဧါ. အတဲဝဲသးပၢ်န့ၣ် သးပၢ်ဒုးတဲပျးသးလၢအပှၤသးကနၣ်ထံၣ်န့ၣ် သးသူၣ်ချံလီၤသးချံလီၤလၢာ်ကၠီနၤဧၢ တၢ်ကလုၢ်တခါန့ၣ်. တဘျီန့ၣ် သးပၢ်န့ၣ်တဲလီၤလၢ ပှၤတတီၢ် ဒိၣ်ဖု တမံၤဂ့ၤတမံၤဂ့ၤဒုးန့ၣ် သးတအဲၣ်ဒိးလၢတၢ်အံၣ်လီၤဆီက့လီၤသးဘၣ်. ပှၢ်တဘ့ၣ်အပူၤန့ၣ် ကဲ တဲတထံၣ် ဘၣ်ဒီးပှၢ်တဘ့ၣ်န့ၣ် အကဲနပှၢ်ဒုးသးသ့ၣ်ညါလံ, ဒီးနၤန့ၣ် နကဲကဒီးမတၤဒုးအကစူၢ်အကစၢ်လဲၣ်, တဲထံၣ်နၤ. တဘျီန့ၣ် ပှၤလၢသ့ၣ်ခီၣ်ထံးတၢ်နံၤဒီး ဟၢ သးဒုးတလိၣ်ကၢ်ဘၣ်. အအံၤန့ၣ် ပှၤကိးသးလၢလၢရၤကစၢ်, သးကဲဝဲမ့ၣ်အူကစၢ်က့ၤလီၤ. မ့ၢ်ဘၣ်ဃးလၢပှၤဟဲလီၤလၢပှၢ်တဘ့ၣ်အပူၤန့ၣ် မ့မ့ၢ်လၢပှၤဂ့ၤပှၤဝါဒုးပှၤက့ၤထီၣ်ဘၣ်. မ့မ့ၢ်လၢပှၤအၢပှၤသီလၢပှၤသူတၢ်အူတၢ်ပီဒ်သိးနသု တရၢန့ၣ်ဒုးသးကမၤသံခဲလၢာ်လီၤနၤဧၢ. သးဘှီလၢညါအစိၤဒုးတဘျုးလၢအစိၤလံ. ပှၢ်တဘ့ၣ်န့ၣ် သးအိၣ်ခိးဒုးန့ၢ်အနံၣ်လၢအကဆံတဖၣ်အကဆံလံ. အဃိန့ၣ်ဒီး မ့ၢ်ဘၣ်ဃးလၢသရၣ်တၢ်အူတၢ်ပီဒီးသးမၤသံလီၤ. မ့မ့ၢ်လၢ ပှၤကူပှၤကညီပှၤဒူလၢၢ်ခိၣ်ဖိယိယိဖိလၢတကျၢၤတၢ်အူတၢ်ပီဘၣ် ဟဲလီၤဟးဖျိးဟးကမၣ်ကျဲန့ၣ် သးတမၤတံာ်တာ်သုသ့ဘၣ်. ပှၤလၢသ့ၣ်ညါဝဲလံတကံဒီးဟဲလီၤန့ၣ် သးမၤသံလီၤ. သးဝဲန့ၣ်တၢ်ဒဲးဘးကစၢ် လရာ်ကစၢ် အတၢ်တဲသးပၢ်န့ၣ် သးပၢ်တဲဝဲလၢပှၤ သးကနၣ်ထံၣ်န့ၣ် နနၢ်တလ့ၣ်ဆါညါမးနၤဧၢ. တဘျီန့ၣ်ဒီး ပှၤသးပၢ်န့ၣ် နတၢ်တဲအီၤကဲဒိးဖုဘှါ တၢ်မံၤဂ့ၤတမံၤဂ့ၤဒ်န့ၣ် နကျဲအိၣ်ဒီးလဲၤလၢနကျဲ, သးကျဲအိၣ်ဒီးသးကလဲၤဒၣ်ဝဲလၢသးကျဲ. အဃိန့ၣ်ဒုဒု တလိၣ်ပဘၣ်မၤဆူးမၤဆါလီၤပသးဘၣ်, တလိၣ်ပဘၣ်ဃုအံၣ်လီၤဆီက့လီၤပသးဘၣ်. သးဟဲလၢပှၢ်တဘ့ၣ်အပူၤန့ၣ် တမ့ၢ်လၢသးကဟဲလၢဃုတၢ်အံၣ်လီၤဆီက့လီၤသးဘၣ်, သးဟဲလၢသးကဃုအီၣ်ဆၣ်ဖိကီၢ်ဖိအဂီၢ်လီၤ. ဘၣ်ဆၣ်သနာ်က့န့ၣ် အတၢ်န့ၣ်တအဲၣ်ဝဲဘၣ်, အတၢ်န့ၣ်အ့န့ၢ်ရုၢ်လီၤ. ဝဲတဘျီန့ၣ်န့ၣ် ဖုလံၤဧၢ ကနၣ်မ့ၢ်လီၤတံၢ်နီၤ, အဝဲတဲဝဲဒၣ် တဲပၠးဝဲမိၤဆိဖးဒိၣ်တဂၤန့ၣ်မးနီၤ. အဃိန့ၣ်ဒီးဒီပုၢ်ဒီဝဲၢ်သ့ၣ် ပဘၣ်ကနၣ်မ့ၢ်ထံနီၤ တၢ်တဲဖိတဖျၢၣ်အံၤ ပှၤဝဲမၤသးပကနၣ်မ့ၢ်တထံဘၣ်န့ၣ် အဘံဘူသးဖုတစဲးဖိ. တဘျီန့ၣ်ဒီး ပှၤ မ့ၢ်တဲပၠးနလါဖုၣ်န့ၣ်ဖုလံၤဧၢ, အဃိန့ၣ်ဒီးတုၤလၢသးပၢ်န့ၣ်တဲအီၤတန့ၢ်လၢၤဘၣ်တပှၢ်တၢၢ်န့ၣ် သးပၢ်န့ၣ်ထီၣ်အိၣ်ဒီးကျိလၢစုဒဲလိၤန့ၣ် သးပၢ်န့ၣ်ပညိၣ်လီၤန့ၣ် ခးလၢကျိ မၤတပိၢ်ဘၣ်. သးပၢ်န့ၣ်ခးလၢကျိတပိၢ်လီၤဒ်န့ၣ် ပှၤဝဲန့ၣ်သးထီၣ်နၤနၤဧၢ, ပှၤတုၤလၢဖးပျဲၢ်သးထီၣ်န့ၣ် ဟဲထီၣ်မီၤမၤမးသ့ၣ်ကပၤနၤဧၢ, ဟဲထီၣ်မီၤမၤမးသ့ၣ်ကပၤန့ၣ် ထီၣ်ဒီးထီၣ် ထီၣ်ဒီးထီၣ် ထီၣ်တုၤလၢထီၣ်တုၤန့ၣ် နယူတပျုၢ်လီၤသးပၢ်လၢလီၤလၢခိၣ်လာ်ဒ့န့ၣ်, ပှၤတုၤလၢလီၤလၢခိၣ်လာ်ဒ့န့ၣ် သးပၢ်နာ်က့ဆဲးခူၣ်က့ၤလီၤ. သးပၢ်န့ၣ်တပျုၢ်ဒီးတပျုၢ် တပျုၢ် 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 တဘံယၤဖိန့ၣ်န့ၣ်, ပှၤမ့ၢ်ဘၣ်ဃးလၢပှၤကညီလၢမ့ၣ်အူကဲထီၣ်လၢအကျိၤတဂၤန့ၣ်န့ၣ်, တဒၣ်ဝဲသးပၢ်န့ၣ် တဲဝဲသးပၢ်ဒုး အသွံၣ်တတိၤ မၤတလီၤကၠီက့ၤဘၣ်နၤဧၢ, မ့ၣ်အူန့ၣ်ကဲဘၣ်သ့ၣ်ဖိဘၣ်ဖိဖဲန့ၣ်တရၢန့ၣ် ပှၤအူအီၣ်ကဲအီၤလၢကၠီ ဘၣ်ဆၣ်သနာ်က့န့ၣ် သးပၢ်န့ၣ် အဆ့ကၤထံအနွံတဘိ မၤတအိၣ်သံဘၣ်နၤဧၢ, တုၤလၢအဝဲမၤဝဲသးပၢ်န့ၣ်န့ၣ် မၤဝဲထဲလဲၣ်ထဲလဲၣ်ဒီးကမၤသံဝဲလီၤ. ဘၣ်ဆၣ်နာ်က့န့ၣ် မၤသးပၢ်တန့ၢ်ဘၣ်လီၤဒ်န့ၣ်, အတၢ်န့ၣ်ပှၤ တူၢ်စိလီၤနၤဧၢ, မ့ၢ်တဲလၢတမ့ၢ်လၢတူၢ်စိလၢပျံၤတၢ်တမ့ၢ်ဘၣ် တူၢ်စိလၢမၤဝဲတန့ၢ်လၢၤဘၣ်နၤ, တဘျီန့ၣ်န့ၣ် သးပၢ်နာ်က့န့ၣ် အတၢ်မၤအီၤတန့ၢ်ဘၣ်. သးပၢ်မၤအီၤတန့ၢ်ဘၣ် ဒီးအဝဲမၤသးပၢ်တန့ၢ်က့ၤဘၣ်. တဘျီန့ၣ်န့ၣ် တချုးလၢအဝဲအတၢ်ထိၣ်လီၤမၤသးဒံးဘၣ်န့ၣ် တဲဝဲသးပၢ်နၤဧၢ, တဲဝဲဒၣ်ကဲဒိၣ်ဖု, တၢ်မံၤဂ့ၤတမံၤဂ့ၤဒ်န့ၣ်, မ့ၢ်ဘၣ်ဃးလၢဒူလၢၢ်ခိၣ်ဟီၣ်ခိၣ်ချၢဃံပှၤကညီဒီးတၢ်အူတၢ်ပီသရၣ်လၢဆူၣ်ကတၢၢ်ဒုးနၤလီၤမုၢ်. ဘၣ်ဆၣ်သနာ်က့န့ၣ် တၢ်လီၢ်တၢ်ကျဲဝဲဒုးသးတမိၣ်သးထံၣ်နၤခံဘျီဘၣ်. သးမ့ၢ်မိၣ်သးထံၣ်နၤခံဘျီတဘျီဒ်န့ၣ် နၤဒုးသးကထံၣ်လီၤနဃံလီၤ. သးကက့ၤလီၤလၢဟီၣ်ခိၣ်လာ် သးကက့ၤဟံးဆူၣ်ဒီးသးတၢ်စိတၢ်ကမီၤ. အဝဲတဲသးပၢ်န့ၣ် သးပၢ်န့ၣ် ပှၤစုချံလီၤ ခီၣ်ချံလီၤ သူၣ်ကနီၤသးကနီၤ ပျံၤတပျံၤတဘၣ်. တူၢ်ဘၣ်ဒ်သိးလၢတၢ်ပျံၤတၢ်ဖုးအစိတၢ်, တဘျီန့ၣ်ဒီးတုၤလၢ အတၢ်ထိၣ်လီၤမၤသးဝံၤန့ၣ် မုၢ်ဆ့ၣ်ထီၣ်န့ၣ် သးပၢ်န့ၣ်ဟဲက့ၤတဘျီဃီလီၤ. ပှၤတုၤလၢသးပၢ်ဟဲက့ၤတဘျီဃီန့ၣ် နသးပၢ်န့ၣ် ပှၤဟဲက့ၤတုၤတဘျီဒီးတဲပၠးဝဲသးလၢတၢ်ဂ့ၢ်တၢ်ကျိၤန့ၣ်, ပှၤတဲပၠးဝဲဒီးပှၤဒူဖိတဝီဖိ ပှၤလၢနာ်တနီၤနာ် ပှၤတနာ်တနီၤဒီးပှၤတနာ်က့ၤဘၣ်နၤဧၢ. တၢ်မ့ၢ်သးမ့ၢ်လၢသးန့ၣ်သးနာ်လီၤ. ဒီးအတၢ်တဲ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 ပၠးသးဒ်သိးဒီးသးတဲပၠးနၤအသိးက့ၤလီၤ ဖုလံၤဧၢ. တဘျီန့ၣ်ဒီးပှၤမိၤဆိဖးဒိၣ်တၢ်ကဒီးပျဲၢ်ဒီးဖု, ဒီးမ့ၢ်ကဲန့ၣ်ဒီးပှၤ နတၢ်န့ၣ်နမ့ၢ်တဲလၢနပၢ်တဂၤန့ၣ်ဒီး အတၢ်စိတၢ်ကမီၤဆူၣ်ညါမးတဘၢဘၢန့ၣ် တၢ်အူတၢ်ပီကသံၣ်ပံကသံၣ်ကျၢၤဆူၣ်တဘၢဘၢန့ၣ်ညါဒီးပလဲၤနၤ တၢ်တဒုန့ၣ်လၢခံန့ၣ် အတလဲၤစ့ဂ့ၤလၢအပှၢ်တဘ့ၣ်န့ၣ်. ဖုလံၤဧၢ, သးပၢ်န့ၣ် အမိၣ်သးလဲၤဒီးအမိၣ်သးလဲၤဝဲ, ဘၣ်ဆၣ်သနာ်က့န့ၣ် သးပၢ်န့ၣ်န့ၣ် အဝဲကဲဝဲပှၤကညီလၢပှၤဒွးတၢ်ကၤတၢ်လၢသ့ၣ်ညါပာ်တၢ်ဆိတဂၤ, အဝဲသ့ၣ်ညါဝဲလၢပှၢ်တဘ့ၣ်န့ၣ် သးမ့ၢ်လဲၤကဒီးတဝီန့ၣ် သးလဲၤဒုးသးခီၣ်လီၤအိၣ်, သးဟဲက့ၤဒုးသးခီၣ်လီၤတအိၣ်လၢၤဘၣ်, အဃိန့ၣ်သးပၢ်န့ၣ်တလဲၤဘၣ်. အဃိန့ၣ် ဖုလံၤဧၢ, သးတဲပၠးနၤတၢ်ဂ့ၢ်တၢ်ကျိၤတရၢဒုး တမ့ၢ်သးတဲကးကီးတဲထါမဒါအံၣ်စံၣ်ပြဲဘၣ်, သးတဲနၤတၢ်ဂ့ၢ်တၢ်ကျိၤလၢ ဖုဖိသၣ်ခါဖုလဲၤခီဖျိဘၣ်ဘၣ်ဃးလၢနတဲပှၢ်တဘ့ၣ်န့ၣ် အဂ့ၢ်အကျိၤလီၤ. တၢ်မ့ၢ်သးပှၢ်တဘ့ၣ်န့ၣ်ဒုး ဖုလံၤဧၢ, ဖုဒုးတလဲၤဘၣ်နီတဘျီက့ၤဘၣ်. အဃိန့ၣ်ဒီး ဖုန့ၣ်ဒီး ဖုအိၣ်လၢဖုသ့ၣ်ညါဘၣ်အဂ့ၢ်အကျိၤတစဲးဖိတမှဲးဖိလီၤ. နမိၤဆိဖးဒိၣ်တဂၤန့ၣ် ကနၣ်ဝဲယၤခီယၤခီ ပှၤပှၤပှၤဖျဲၣ်ဒီးဖု, မ့ၢ်ကဲနတဲပှၢ်တဘ့ၣ်န့ၣ်ဒုး နပၢ်ဒုးလဲၤခီဖျိဘၣ်ဝဲ နကစၢ်ဒုးလဲၤခီဖျိဘၣ်ဘၣ်နီၤနီၤ, တၢ်လဲၤခီဖျိဘၣ်ဖုလံၤ, ဒီးမ့ၢ်ကဲန့ၣ်ဖု, ဒီးနပၢ်န့ၣ်မ့ၢ်ကဲန့ၣ် ခဲခဲအံၤအအိၣ်ဒ်မ့ၢ်အသံလီၤ. ဖုသးပှၢ်တဲဃိးသးဃံပျးဖဲလဲၣ်ဒီးဖုလံ နဟးကၢ်မးပျုၤတၢ်ဟီ သးပၢ်ဒုးသံဖးယံာ်ဝဲသု, ဆိကမိၣ်န့ၣ်သးပၢ်လၢမတၤလီၤ. အဝဲကၢ်လီၤကွံာ်တံၤတၢ်ယံာ်လီၤနၤဧၢ. တဘျီန့ၣ် ဖုသးပှၢ်တဲအီၤ ဖုလံ, သးပၢ်ဒုးသံလံ, အဃိန့ၣ်ဒုးတချုးလၢသံဘၣ်န့ၣ်, မ့ၢ်ဘၣ်ဃးလၢတၢ်ဂ့ၤတၢ်ဝါလၢအတၢ်အိၣ်ဒီးတရၢန့ၣ်နီၤ အတၢ်ဟ့ၣ်လီၤလၢသးအိၣ်လီၤနၤဧၢ. အတၢ်ဟ့ၣ်လီၤလၢသးအိၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ဒုးန့ၣ် သးဒုးမ့ၢ်ဘၣ်ဃးလၢပှၢ်တဘ့ၣ်န့ၣ်ဒုး သးတလဲၤဘၣ်. သးတအဲၣ်ဒိးလဲၤက့ၤဘၣ်, သးလဲၤဃုာ်တမုာ်က့ၤဘၣ်. အဃိန့ၣ်ဒီးသးဒီး မ့ၢ်တဲလၢလၢာ်က့ၤဂီၤဒီး မ့ၢ်ဘၣ်ဃးလၢမိဆိဒီးတမ့ၢ်က့ၤဘၣ်နၤ. ဒီးဖုလံ, တမ့ၢ်ဘၣ်နၤ. ပှၢ်နၤတဂၤဒုး အပှၤဖုဒုးသ့ၣ်ညါနၤဧၢ, ဖုကွၢ်နၤအံၤ အပှၤမိဆိဖးဒိၣ်နၤနၤအံၤ လၢညါလၢပျၢၤဒုးဘၣ်ဒီး နၤဒုးနကမၤသံဆၣ်ဖိကီၢ်ဖိဒုးဒီဒူၣ်ဒီထၢညါသ့နၤ. မိဆိဝဲန့ၣ်ဖးဒိၣ်တဂၤန့ၣ် တဲပှၤဖု တဲလီၤတံၢ်နၤတဘၣ်ဘၣ်နၤဧၢ. တၢ်လၢပကဲထီၣ်မိဆိဒုးဆၣ်ဖိကီၢ်ဖိဒုး ပမၤသံဝဲသ့နီၤ တၢ်သးသမူန့ၣ် အဃိန့ၣ်ဒီး ဘၣ်ဆၣ်သနာ်က့ဒီး ပမၤသံဒုးတမ့ၢ်လၢပမၤဂီၤကလီဘၣ်. ပလုၢ်အီၣ်ပနီၢ်ကစၢ် ပလုၢ်အီၣ်ပဟၢဖၢ ပလုၢ်အီၣ်ပဟံၣ်ဖိဃီဖိသ့ၣ်တဖၣ်လီၤ. မ့ၢ်တဲလၢမၤသံဆၣ်ဖိကီၢ်ဖိအါဒုးမၤသံမုၢ် ဖုယဲဒၣ်အံၤ တဘျီန့ၣ် ဖုသးပှၢ်တဲအီၤကဲဖုလံ, တမံၤဂ့ၤတမံၤဂ့ၤ နကလဲၤအိၣ်ကိးဖုဧါနၤ. နလဲၤအိၣ်ကိးနၤဖုဖျိးဒီး နဘၣ်ထံၣ်နဟံၣ်နဃီနဒိတဝီလီၤ. ဖုလံ, ဖုန့ၣ်ဖုဟံၣ်ဖုဃီန့ၣ် နဘၣ်လဲၤလၢ ဘၣ်ဘၣ်န့ၣ်လၢအဝဲမုၢ်နုာ်တပၤန့ၣ်ဃီ, ဖုန့ၣ်တယံၤတဘူးဒီးပှၢ်တဘ့ၣ်န့ၣ်ဘၣ်လီၤ. နမ့ၢ်တဲနဒူနတဝီန့ၣ် အိၣ်လၢကစၢၢ်လၢ်ဖးဒုး ဖုသ့ၣ်ညါမုၢ် တၢ်မ့ၢ်သးဖုဒုး ဖုတလဲၤတုၤက့ၤတုၤနီတဘျီဘၣ်. နမ့ၢ်လဲၤလၢဖုအိၣ်ဒုးအါဖုလံ, ပှၢ်ဖုဒုးဖုကွၢ်နၤဖုဘၣ်သူၣ်ဘၣ်သးနၤဧၢ, အဃိန့ၣ်ဒုးဖုကးလၢကသံၣ်ဖံကသံၣ်ချၢဒံးနၤ. အါ မ့ၢ်ဘၣ်ဘၣ်ဖု, အလဲၤဖုလံ တမ့ၢ်ဒ်လဲၣ် ဖုတတဲလိာ်ကွဲတၢ်ဘၣ်နၤ. တၢ်ဒီးဖုဧၢ, နမ့ၢ်သူၣ်အိၣ်သးအိၣ်ဟ့ၣ်သးလၢကသံၣ်ဖံကသံၣ်ချၢဒုး အဖုကဟံးဝဲသ့. ဖုလံ မ့ၢ်ကန့ၣ်ပျၢ်ဒီးဖုခံ, ဝဲတဘျီဒုန့ၣ် နဝဲပျၢ်ထီၣ်ဝဲဖုသးပှၢ်ခံနၤ, ပှၢ်ပျၢ်ထီၣ်ဝဲဖုသးပှၢ်ခံန့ၣ် နဖုသးပှၢ်န့ၣ် ဟဲက့ၤတခီခီ, ထၢဒီးတခီတိၢ်ပီခီခီနၤဧၢ, ပှၢ်ထၢဝဲနၤတနံၤမး, နံၤမး အဝဲထၢၣ်ဖိဖဲန့ၣ်တဖျၢၣ်က့ၤ, ဒီးဖုသးပှၢ်ဒီးနဟးလၢခူပူၤပှၢ်ပူၤကၠီၣ်နီတမံၤဘၣ်, တၢ်တဲဝဲကၠီၣ်ထၢၣ်တဖျၢၣ်ဒီး အဝဲဃဲၤတဘ့ၣ်လီၤ, ကၠီၣ်ကျိကၠီၣ်ဝါဘၣ်. တၢ်ပိာ်ခွါတၢ်မိၤဆိဖးဒိၣ်တၢ်န့ၣ် ဟဲက့ၤပျၢ်ခံနၤ, ဝဲနၤဝဲဒုး မိၤဆိန့ၣ်ဟဲက့ၤလၢကျဲခါန့ၣ် ဆိကမိၣ်ဝဲလၢပှၢ်ဖုသးပှၢ်တၢ်တဲအီၤဘၣ်ဃးလၢ တၢ်ဂ့ၢ်တၢ်ကျိၤရၢန့ၣ် မ့ၢ်မ့ၢ်တၢ်နီၢ်ကီၢ်က့ၤနၤ. နဘၣ်ဆၣ်သနာ်က့ဒီး အဝဲနာ်ဝဲကဲကဲ, တနာ်ဝဲကဲကဲ, နာ်ဝဲကဲကဲ, တနာ်ဝဲကဲကဲန့ၣ် အတၢ်ဒ့ဒီနၤဧၢ. ဒီးဝဲပျၢ်ဝဲဖုသးပှၢ်ခံန့ၣ် ဖုသးပှၢ်န့ၣ် က့ၤ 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 မ့ၢ်တဲလၢဖုန့ၣ် ဘူးကတုၤလၢဒၢးနၤ, ဝဲဖုသးပှၢ်န့ၣ် တၢ်အူတၢ်ပီဖးဆူညါနၤဧၢ. အဝဲထုကဖၣ်သးကမဲာ်ကၠိတၢ်ရူးတၢ်အူတၢ်ပီနံၤနူၤ, နံၤနူၤ နံၤနူၤ နံၤနူၤတဘျီအဃိန့ၣ် ပှၢ်ဖးပျဲၢ်မၤကဒၢဝဲဒၣ် မိၤဆိဖးဒိၣ်တဘၣ်ယၤမဲာ်နၤဧၢ. အဝဲမၤကဒၢဝဲအမဲာ်တနံၤနၤ, တၢ်အူတၢ်ပီဆူန့ၣ်, တုၤလၢက့ၤဝဲတုၤလီၤဒုန့ၣ် ပှၢ်မိၤဆိတဂၤန့ၣ် တၢ်တဲဝဲတမ့ၢ်လၢပှၤနံၣ် 40 50 ဘၣ်နီၤ, 30 ဘျဲၣ်ဘျဲၣ်လီၤ. ပှၢ်တဘျီန့ၣ် အဝဲလဲၤထီၣ်ဝဲတုၤဒုန့ၣ် အဝဲထံၣ်မးလၢတၢ်ပိာ်မုၣ်တဂၤနၤ, ပှၢ်တၢ်ပိာ်မုၣ်တဂၤန့ၣ် ကဘၣ်ဖဲန့ၣ် 20 30 24 လီၤနၤဧၢ. ပှၢ်တၢ်တဲဝဲတၢ်ပိာ်မုၣ်တဂၤန့ၣ် တဲတသ့လၢၤဘၣ်. နပှၢ်တၢ်ခိၣ်ဘိၣ်ဒိၣ်ခိၣ်နွံထီစုနၢတစူၢ်ခီၣ်နၢတစဲး မဲအ့ၣ်ပျ့ၤသွဲထူထံဘၣ်လၢၢ်ခိၣ်ကီးနါထံဟဲတရဲၣ်တဲာ်ကုဖှဲးတရီတကျီဘီၣ်ခိၣ်ဘၣ်တၢ်ဟိပ့ၣ်ဘၣ်တၢ်ဃီဆၢထၢၣ်ဘၣ်လၢကျီၢ်ကီၢ်လီၤဘၣ်လၢပနၢ်မဲာ်လီၤလၢဖီဂံၢ်လၢ်နါဒ့လီၤလၢဖီဂံၢ်ပျိၢ်အ့ၣ်န့ၣ်လီၤတ့ရ့ဆံၣ်န့ၣ်လီၤတိရိအ့ၣ်န့ၣ်နၢမူလၢဃၢၤဆံၣ်န့ၣ်နၢမူလၢသံန့ၣ် ပှၢ်တၢ်ပိာ်မုၣ်တဂၤန့ၣ်ဆ့ၣ်နီၤလၢ ဒၢးပူၤန့ၣ်ထါတၢ်ဃဲဃဲနၤ. တဘျီန့ၣ်အဝဲလဲၤထီၣ်တုၤဒီး ဒီးဖျီဖု ဒီးမတၤပိာ်မုၣ်တဂၤလီၤ. ဖုလံၤမုၣ်လီၤ ဖုလံၤမုၣ်လီၤ. ဝဲဒီးဖုဒီး နတၢ်န့ၣ်ဆိကမိၣ်လၢနအိၣ်တဂၤလီၤဒီး ဖုလံၤ ဖုဒုးဖုနီၢ်သးပှၢ်လံ ဖုအိၣ်တဂၤဒုးအိၣ်တဂၤလီၤ မ့ၢ်မ့ၢ်စံးလၢကစၢ်စံး တၢ်မ့ၢ်သးဖုလံၤမုၣ်တဂၤဒီး အတၢ်အိၣ်ဒီးသး တၢ်သးကွၢ်ကဲကွၢ်လုၢ်ဖိအစ့ၢ်လီၤ. အအံၤဖုလံၤ အအံၤဒုးဖုဒုးဟဲက့ၤတုၤလၢဖုတၢ်လီၢ်တၢ်ကျဲလံ ဖုတၢ်လီၢ်တၢ်ကျဲန့ၣ်အိၣ်ဒၣ်ဖဲလီၤ. အဃိန့ၣ်ဒီး နမ့ၢ်လဲၤဃီၤလၢဘၣ်ခီပၤန့ၣ် ကဲဝဲပှၤတဝီအိၣ်ဖဲန့ၣ်လီၤ. ဒီးတဝီဒီးတမ့ၢ်လၢတဝီဒိၣ်ဝီထီက့ဘၣ် ဟံၣ်ခိၣ်န့ၣ် 15 တိာ် 16 တိာ်လီၤ. ဒီးသးဝဲသးအိၣ်လၢ နကျီၢ်ဒဲကပၤလီၤ သးတ့ထီၣ်သးလီၢ်သးကျဲဖဲလီၤ. ပှၢ်တဘျီန့ၣ် အဝဲအိၣ်ဝဲဒီးဖုသးပှၢ်န့ၣ် ပှၢ်နကနၣ်တၢ်မုာ်ဘၣ်လီၤန့ၣ် တၢ်ပိာ်မုၣ်တဂၤန့ၣ် တဲတသ့လၢၤဘၣ်. အဝဲဒၣ်န့ၣ် တၢ်ဟူးထီဟူးလီၤဖီအီၣ်တ့ၤအီၣ် ပှၢ်ဝဲဟးထီၣ်ဝဲန့ၣ် မ့ၢ်ဘၢဘၢတဘၢဘၢက့လီၤ. ဝဲဘၣ်ဒီးတၢ်န့ၣ် ကလ့ပစီဝဲဒၣ်တၢ်ပိာ်ခွါမိၤဆိဖးဒိၣ်တပၤန့ၣ်နၤဧၢ, တၢ်မ့ၢ်သးမိၤဆိဖးဒိၣ်န့ၣ် အဖးန့ၣ်ထ့သးဂၢၢ်လီၤနၤဧၢ, ကျဲးစၢးထ့သးလီၤ. ပှၢ်တဘျီန့ၣ်ခီ တနံၤဝံၤတနံၤ တသီဝံၤတသီနၤ အိၣ်ဝဲဖဲန့ၣ်ထီၣ်ဘးလွံၢ်သီနၤ. အိၣ်ဝဲထီၣ်ဘးဖဲန့ၣ်လွံၢ်သီန့ၣ် ဖုသးပှၢ်တဲအီၤကဲဖုလံ, တမံၤဂ့ၤတမံၤဂ့ၤဒ်လွံၢ်သီပှဲၤလံ, သးဒုးကစးထီၣ်ဆဲးနၤကသံၣ်ပံကသံၣ်ကျၢၤလီၤ. ဝဲတဘျီန့ၣ် ဖုသးပှၢ်န့ၣ် ကတဲာ်ကတီၤဒီးဝဲထးကၠၢ်ကၠၢ်နးနးန့ၣ်, ပှၢ်ဖးပျဲၢ်ဆဲးလံနၤဧၢနၤ, ပှၢ်ဆဲးန့ၢ်တၢ်ပိာ်ခွါတဂၤန့ၣ် တၢ်တဲဝဲဆဲးန့ၢ်ဝဲကသံၣ်ပံကသံၣ်ကျၢၤန့ၣ် အဝဲတမ့ၢ်လၢဆဲးလီၤဝဲ ဘီၣ်သိၣ်ဂီၤတၢ်ဝဲၤဂီၤ တမ့ၢ်လၢဆဲးလီၤဒီးပလူဂီၤတၢ်တရၢန့ၣ်ဘၣ်, ပှၢ်ဖးပျဲၢ်ဆဲးဝဲလၢဝါလိကိးမ့ၢ်မတၤလဲၣ်သ့ၣ်ညါဘၣ်နၤ ကွၢ်ဖဲဆဲးဝဲကဘၣ်န့ၣ် ဆဲးလီၤဝဲတဖျၢၣ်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 န့ၣ် တၢ်အိၣ်မးလွံၢ်တိၣ်ယဲၢ်တိၣ်လၢကုဒ့လိၤခီၣ်ဒ့လိၤသးနၢပှၢ်လိၤချၢဃံ, ပှၢ်ဆဲးလီၤဝဲတလံပိာ်ကးလီၤန့ၣ် ရူးတၢ်အူတၢ်ပီအူလီၤဝဲနံၤနူနံၤနူနၤ, တၢ်တုၤလၢရူးလီၤဝဲမၤလီၤဝဲကသံၣ်ပံကသံၣ်ကျၢၤဝံၤလီၤန့ၣ် ဖုသးပှၢ်န့ၣ် လဲၤဟံးဒီးဝဲဃဲၤဆီယၤဒုးဖဲန့ၣ်တဘ့ၣ်နၤ, ဖုသးပှၢ်လဲၤဟံးဒီးဝဲဃဲၤဆီယၤဒုးဖဲန့ၣ်တဘ့ၣ်ဝံၤန့ၣ် ဖုသးပှၢ်ဟဲကဒီးညါဒူဒူ ကဲဖုလံ, ဃးလၢချၢဃံ, ဖးပျဲၢ်ဃးလၢချၢဃံ ဖုသးပှၢ်လၢညါထူၣ် ထူၣ် ထူၣ် သၢထံၣ်န့ၣ် ဘၣ်နီတမံၤလိာ်, ကျိတဘိ မၤတထီဂီၤဘၣ်. တဘျီန့ၣ်ဖုသးပှၢ်ကွၢ်လီၤ, ဖုလံ, ဘၣ်ဂီၤလံ ဘၣ်ဂီၤလံ, အဃိန့ၣ်ဒုးတမံၤဂ့ၤတမံၤဂ့ၤကဲဖုလံဧၢ, ထံၣ်ဆါလံ, ဒီးဒုး နိၣ်ဒီးဖုဒုးတဘျုးလၢအသီညါ ပူကပှဲၤလၢဒီဒူညါ, အဃိန့ၣ်ဒီးတမံၤဂ့ၤတမံၤဂ့ၤ, ခဲမ့ၢ်ခဲမၤနၤဒီး ပကတဲသကိးက့ၤတၢ်ဂ့ၢ်တၢ်ကျိၤသ့ ပှၤတုၤလၢဖုသးပှၢ်န့ၣ် ဆဲးန့ၢ်ကသံၣ်ပံကသံၣ်ကျၢၤဝံၤတဘျီန့ၣ်န့ၣ် ပှၤတၢ်တဲဝဲနကနၣ်မုာ်ဘၣ်လီၤန့ၣ် အလံၤမုၣ်တဂၤန့ၣ် ဖီအီၣ်ဖီအီၣ် ဟးထီဟးလီၤ ပှၤတၢ်လီၤမုၢ်လီၤစဲးပိာ်မုၣ်ပိာ်လိၤက့ၤလီၤ. ပှၤဖးပျဲၢ်န့ၣ် တၢ်တဲဝဲဟ့ၣ်သးဖးန့ၢ်ယၤနၤဧၢ, နီၢ်ဝဲဖးန့ၣ်န့ၣ် မ့ၢ်ဘၣ်လၢပှၤတနီၤနီၤဒ်ဘၣ်ဒီးလွဲၢ်လံဧါသၢ. ဘၣ်ဘျီဒ်န့ၣ် တုၤလၢ ဖီအီၣ်ဖီအီၣ်မ့ၢ်အီထံဝံၤ မုၢ်ဟါလီၤဖဲန့ၣ် 7 နၣ်ရံၣ်ဘျဲၣ်ဃီနၣ်ရံၣ်န့ၣ် သုသ့ၣ်ခံန့ၣ် ခံဂၤန့ၣ်တဲသကိးတၢ်ယၤခီ ယၤခီနၤ, ပှၤတဲအီၤကဲဖုဧၢ, နဘၣ်စံးဘျုးစံးဖှိၣ်နၤဒိၣ်ဘၣ်လီၤနၤဧၢ, လၢနဆဲးန့ၢ်သးကသံၣ်ပံကသံၣ်ကျၢၤန့ၣ်, တၢ်ဧၢ ဖုလံ ကလီၤဒီးက့ၤသးတစဲးဖိန့ၣ် မွဲဖိန့ၣ်ဘၣ်လီၤ. ဒီးတဲသကိးတၢ်ဒီးကလီၤထီကလီၤလီၤသးဝံၤတဘျီန့ၣ် မိၤဆိဖးဒိၣ်န့ၣ်တဲအီၤပှၢ်ဖုဧၢ, နဘၣ်ဒီးခဲဂီၤဒုးသးကဘၣ်က့ၤထီၣ်လၢကစၢၢ်လူၤပျိခိၣ်လီၤတၢ်ဧၢ ဒီးသးက့ၤထီၣ်မ့ၢ်တုၤဒုး သးဆိကမိၣ်သးတက့ၤလၢသးဒူ သးတက့ၤလဲၤလၢလၢပှၢ်ပူၤန့ၣ်လၢၤဘၣ်လဲၣ်. သးကဘၣ်က့ၤဆိးလၢသးဒူသးသဝီသၢ, ဘၣ်မနုၤအဃိလဲၣ်, လၢသးဒူသးသဝီဒီးအိၣ်ဒီးသးဖိသးမါက့ၤ, သးကဘၣ်က့ၤကွၢ်သးဖိသးမါ, နဖိနမါအိၣ်ယၤဖုလံ, သးဖိသးမါအိၣ်ဝဲသၢ, နဖု, နဘၣ်လီၤဖိမါတအိၣ်, သးဖိမုၣ်အိၣ်ဖိခွါအိၣ်လံဒီး တဲသကိးတၢ်တဘျီဖျီဒုဒီး တၢ်တဲအီၤဒီးဖုလံ, မ့ၢ်ကဲန့ၣ်ဒီးတမံၤဂ့ၤတမံၤဂ့ၤဒီး နမ့ၢ်မိၣ်သးက့ၤထီၣ်ဒီးက့ၤထီၣ်သၢ, တၢ်မ့ၢ်သးဒီးခဲဂီၤဒီး အဝဲခဲမနၤဒီးဖုလံဧၢ, မံအီၤဒီးကၠီၣ်မဲာ်ကၠီၣ်နါက့ၤအီၤ, နမ့ၢ်တကၠီၣ်မဲာ်ကၠီၣ်နါဘၣ်ဒီး တၢ်ဂ့ၤတၢ်ဝါလၢဖုဟ့ၣ်နၤလၢန့ၣ်ဒုး ဘၣ်သ့ၣ်သ့ၣ်နတၢ်လီၤမၢ်သ့ၣ်သ့ၣ်လီၤ. နမ့ၢ်ကဲပှၤကညီလၢပှၤဂ့ၤပှၤဝါဒီးဖုဒဲး နဝဲန့ၣ်ဒုး တၢ်ဂ့ၤတၢ်ဝါတရၢန့ၣ် လူၤနၤဃိၤနၤက့ၤလီၤဖုဒဲး. တဘျီန့ၣ်ပှၤ တုၤလၢမုၢ်နၤခီဖဲန့ၣ် 9 နၣ်ရံၣ် 10 လီၤဒုန့ၣ် ဖုသးပှၢ်န့ၣ်က့ၤ မံနၤပှၤဖးပျဲၢ်မံ သးလၢပူၤန့ၣ် မံလီၤမဲာ်ဒီးမံ, အမံန့ၣ်တၢ်တဲဝဲပာ်ဃာ်ဝဲထၢၣ်ဖိမီၤဖိလၢအကပၤဒီး အဝဲမံ မံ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 တုၤလၢ 12 နၣ်ရံၣ် 1 နၣ်ရံၣ်လီၤဒုန့ၣ် ပှၤ တၢ်တဲဝဲလၢ ဒီးခါဖိတဖျၢၣ်အပူၤန့ၣ် ကျဲန့ၣ်အီၣ်လိာ်သးကွဲ တဘျီန့ၣ်ပှၤ တၢ်ပိာ်မုၣ်တဘိန့ၣ်ဟဲထီၣ်လံနၤဧၢ, ဖုသးပှၢ်လံၤမုၣ်တဂၤန့ၣ်ဟဲထီၣ်လံ, ဟဲထီၣ်ကယီကယီနၤ, ဟဲထီၣ် ဟဲထီၣ်ဟဲထီၣ်တုၤန့ၣ် ပှၤတၢ်တဲဝဲဒုးဖးပျဲၢ်န့ၣ် အဝဲသွံလီၤက့ၤအဆ့လံနၤဧၢ, ပှၤအဝဲသွံလီၤက့ၤအဆ့န့ၣ်န့ၣ် နဟဲဝးထီၣ်ဝဲလၢတၢ်ပိာ်ခွါတဂၤန့ၣ်အလိၤန့ၣ် လၢဟဲဝးထီၣ်ဝဲလၢမိၤဆိဖးဒိၣ်တဂၤန့ၣ်အလိၤတထံၣ်ဃီန့ၣ် ပှၤမိၤဆိဖးဒိၣ်တဂၤန့ၣ် တၢ်တဲဝဲပှၤဝဲန့ၣ် နတူၢ်ဘၣ်တၢ်ဒ်သိးဒီးပှၤလိၤကပုာ်လိၤတၢ်မုာ်တၢ်ခုၣ်တစိၤက့ၤမး တဘျီန့ၣ်န့ၣ် အဝဲန့ၣ်ကၠီၣ်ဒီးမဲာ်န့ၣ် ကၠီၣ်ဒီးဝဲတၢ်နံၤနံၤတနံၤနံၤနၤ, တဘျီန့ၣ်တၢ်ပိာ်မုၣ်တဂၤန့ၣ် တၢ်တဲဝဲအတၢ်ထီၣ်ဖဲအခိၣ်တဘ့ၣ်အဖိလီၤနၤဧၢ, ဖးပျဲၢ်ဒုးဘၣ်ဒီးတၢ်ဂ့ၤတၢ်ဝါကလူၤဃိအီၤတစိၤကန့ၣ်မး, ပှၤတုၤလၢအဝဲနီၢ်တသးဆါလံဒ်အ့ၣ်သံထီမံၤ ဟံၣ်မးလၢပှၤပိာ်မုၣ်တဂၤန့ၣ် တၢ်ထီၣ်လၢအခိၣ်ဆနၣ် ပှၤတဘျီန့ၣ် ဖးပျဲၢ်တပာ်အံၤဒီးကၠူခိၣ်သးလၢဘၣ်ဘၣ်ဒီးဘၣ်ဘၣ်ဒီး လၢ်ဃီမး တၢ်ပိာ်မုၣ်တဂၤန့ၣ် နတခါထံတထါ, တၢ်ပိာ်မုၣ်တဂၤန့ၣ် ရၤအံၤလီၤမးဖဲသၢကီၢ်ခံဖဲန့ၣ် ခံကုသၢကုနၤဧၢ, တဘျီန့ၣ် ဝဲဖးပျဲၢ်ဃၢဒီး ဟ့ၣ် ဟ့ၣ်အ့ၣ်ဒီးဖျဲၣ်ဟၢ နပိာ်မုၣ်တဂၤနရၤသံ နဟဲထီၣ် ဟဲ နကဟဲဖီၣ်ဆူၣ်ယၤဃီနၤ ပှၤဖးပျဲၢ်သူၣ်ဂဲၤလီၤလံနၤဧၢ, သူၣ်ဂဲၤလီၤကသံၣ်ထီၣ်က့ၤနၤ, တဘျီန့ၣ် ဝဲတၢ်ပိာ်မုၣ်တဂၤန့ၣ်အံၤ ဒီးကၠီဧၢ ဝံသးစူၤလီၤ တသ့ၣ်ညါက့ၤဒီး တသ့ၣ်မုၢ်သ့ၣ်ညါဘၣ်နၤ ပှၤဖးပျဲၢ်ဂၢၢ်တဂၤန့ၣ် ဝံထီၣ်ကျိဝံထီၣ်ဝး ဝံထီၣ်ထၢၣ်ဝံထီၣ်မီၢ်လံနၤဧၢ, တဘျီန့ၣ် ဖးပျဲၢ်ဟဲဃီညါ တဘျီန့ၣ် ပှၤဖးပျဲၢ်ယၤဒီးစုဒ့လၢဘၣ်ဘၣ်န့ၣ် လၢ်ယၤတၢ်ပိာ်မုၣ်တဂၤန့ၣ် အမဲာ်သးဖၠး ဖၠးနၤ, ဖၠးနၤ လၢ်ဝဲဖှဲးဒီးသၢထံၣ်န့ၣ်, တၢ်ပိာ်မုၣ်တဂၤန့ၣ် ရၤအံၤလီၤဖဲခိၣ်လာ်ဒ့ဖဲန့ၣ်, သီၣ်မၤကျိတိန့ၣ်, ဖးပျဲၢ်ကွၢ်လီၤဒုး, ပှၤထံၣ်လၢ ဝးထီဒူတထူနၤ, အ့ဟ့ၣ်နၤ တၢ်ပိာ်မုၣ်ဒီး မုၢ်ကအုတၢ်ပိာ်မုၣ်ဒီး ဒဲသၢထံၣ်ပှဲၤဒီး ကဲလီၤလၢ ဝးထီဒူဒူကလီၤ. တဘျီန့ၣ် နဖုသးပှၢ်လၢဒၢးခါဝဲန့ၣ် ကလုၢ်သီၣ်ယနၤနၤ, ဖုလံ, ပဝဲန့ၣ်ဘၣ်လံ ပှဲၤန့ၣ်ဘၣ်လံဖုဒဲး, ပှၤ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  အ့အ့, နၤတဂၤနကနၣ်လဲၣ်ဖုဒဲး, ပှၤဖုတၢ်အူတၢ်ပီဒီး ဖုသူဒီးဖုဂဲၤနၤဖးကၢ်လံဒီး ပှၤဘၣ်ဆၣ်သနာ်က့န့ၣ်, ပှၤဖုလံဧၢ, နၤဒုးတၢ်ဂ့ၤတၢ်ဝါလူၤနၤတဖၣ်တလီၤမုၢ်, ထံဆးထံဆး အဃိန့ၣ်ဒီး သူၣ်ဒိၣ်သးဖျိးဖုတဂ့ၤ, ဖုဒုးစါကွၢ်နၤလီၤ. တဘျီန့ၣ် ပှၤတၢ်တဲဝဲဖးပျဲၢ်ကသါဖိကသါဖိမးတဘျီဖိနၤဧၢ, ဆိကမိၣ်ဝဲအ့ၣ်အ့ၣ်တၢ်အိၣ်ဒီးဖိဒီးမါလံ, တၢ်ပိာ်မုၣ်တဂၤဒုး ဟဲထီၣ်လၢလိၤဒုး နၤဂ့ၤပှၤဂ့ၤဒုးကဘၣ်ဒဲဒီးဝဲန့ၣ်ဒုး, ပှၤတဘျီန့ၣ်တဘျီဖိန့ၣ် ပှၤတုၤလၢအသးခုလီၤဘျီန့ၣ်န့ၣ်, သ့ၣ်ညါဝဲလၢအဖုသးပှၢ်ယၤတၢ်စါကွၢ်လၢမးနၤဧၢ, တဘျီန့ၣ်တသူၣ်ဒိၣ်သးဖျိးတၢ်က့ဘၣ်, ဒီးပမ့ၢ်တဲလၢအဖုန့ၣ် ဝဲ တုၤလၢမုၢ်ဆ့ၣ်ဒီးန့ၣ်, ဖးပျဲၢ်စံးဘျုးစံးဖှိၣ်ဖုသးပှၢ်ဒီး အဝဲဟဲက့ၤနၤ, တချုးလၢဟဲက့ၤန့ၣ် ဖုသးပှၢ်ဒီးတဲပၠးဖုလံ, မ့ၢ်ဘၣ်ဃးတၢ်ဂ့ၤတၢ်ဝါလၢဖုဟ့ၣ်နၤတရၢန့ၣ် တဘၣ်ဟးယီၤကိးအီခါတဂ့ၤ ဖုဒဲး နဟူဧါ, နဝဲနသ့ၣ်ညါတဂၤကဲလီၤ, ဒီးနကဘၣ်နာ်အီၤ နဒ့နးန့ၣ်ဒ့ဆူၣ်ဒီးလီၤ ဖုဒဲး, အဃိန့ၣ်ဒီး မ့ၢ်ဘၣ်ဃးလၢတၢ်ဒုးတၢ်ထုဒုးဖုတလိၣ်တဲပၠးနၤလၢၤဘၣ်, နသ့ၣ်ညါခဲလၢာ်လီၤ ဖုဒဲး, နဟူမ့ၢ်ဧါ ဝဲဘျီန့ၣ် အဝဲယီၤဒီးကျိယီၤဒီးဝးဒီး ဟဲက့ၤနၤ ဟဲက့ၤ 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 ဟဲက့ၤခံကဒၢလီၤ, မးနၤ ဖုသးပှၢ်န့ၣ် ကွၢ်ထဲခံဖုသးပှၢ်နံၤဒီးကမူၤ ကမူၤနၤ, အဝဲဟဲက့ၤ ဟဲက့ၤ ပမ့ၢ်တဲလၢအဖုန့ၣ်, ဟဲက့ၤဝဲတုၤလၢကစၢၢ်လူၤပျီလၢကွၢ်တၢ်လၢ လၢအီလၢဘၣ်န့ၣ်, ပှၤတဘ့ၣ်န့ၣ်ဒုးဖျါကၠိလၢန့ၣ်သူပံၤဆွံ တၢ်အၢအုန့ၣ် ပှၤတၢ်အိၣ်မးလၢအခိၣ်ဒီးတၢ်ဧၢ, တဘၢတဘၢကၢဘၣ် လဲၤတမုာ်ညီဘၣ်, တဘျီန့ၣ် ပှၤဝဲန့ၣ်ဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤလၢကျဲခါန့ၣ် ပှၤတၢ်တဲဝဲခါခီၣ်တခါတခါန့ၣ် ပှၤဝဲတူၢ်ဘၣ်ဝဲလၢခါခီၣ်န့ၣ် လဲၤယံၤမးနၤဧၢ, မ့ၢ်တဲလၢအဖုန့ၣ်, ဟဲက့ၤလၢန့ၣ်, တမ့ၢ်ဟဲက့ၤခီလီလၢက့ဘၣ်, ဟဲက့ၤခးဝဲဘၣ်ဃးလၢ ထိၣ်ဂံၢ်ဆီမံၤလံာ်လူၤတိၤဃဲဆးဖိကီၢ်ဖိလၢအဆံးန့ၣ် ဟဲက့ၤခးဝဲန့ၣ်နံၤဘၣ်ထၢၣ်တဖျၢၣ်က့ တုၤလၢဟဲက့ၤဝဲတုၤတဘျီဘျီန့ၣ်ဒီး ပှၤနၤဒံၣ်ဖိဖိလံၤဖိမါထံၣ်ဒီးထံၣ်န့ၣ် အ့အ့ နၤတၢ်သူၣ်ခုသးခုဝဲန့ၣ်, မါထံၣ်ဒီးအ့အ့ ဒီးပှၤဖုပှၢ်ဧၢ, ယဆိကမိၣ်သးဒီးနနၢ်ဖံလူၤကိးနလဲၤလၢပှၤတဘ့ၣ်န့ၣ်ခီဒီး နလီၤမၢ်ထုးပသံ, ဒီးဒီနွံဒီဒီလါထံၣ် နဟဲက့ၤဖျီၣ်နတၢ်န့ၣ်လဲၤဖျီၣ်, ပှၤမုၢ်ပှၢ်ဧၢ, ဒ်ယတဲနၤအသိးက့လီၤ ယလဲၤဃုအီၣ်ဃုအီတၢ်လၢတၢ်လီၢ်တၢ်ကျဲဖဲန့ၣ် တဘူးတခွ့တခွီဖဲန့ၣ် တန့ၣ်တထံၣ်ဆးဖိကီၢ်ဖိလၢအဒိၣ်မးနၤဧၢ, နၤ ပှၤလၢအဒိၣ်ဘ့ၣ်န့ၣ် သးတလဲၤဘၣ်, သးလဲၤဖဲန့ၣ်ပှၤဃိာ်ပှၤဃၢၤလီၤ. တဘျီန့ၣ် အဝဲအဲၣ်က့ၤဒီးဒၢပူၤန့ၣ် နၤဒံၣ်ဖိဖိလံၤဒီးနလဲၤမၤဝဲတၢ်န့ၣ်, အကစၢ်ဆ့ၣ်နီၤအိၣ်ဘှံးအိၣ်သါဝံၤန့ၣ် ဒံၣ်ဖိဖိလံၤဖိမါဟဲလီၤပာ်န့ၣ် မ့ၢ်ဖိထံဖိအမ့ၢ်အီၤထံသ့စုသ့နိဝံၤတချုးမုၢ်ဟါဒီး, ပှၤနၤဝဲလုၢ်ထံလုၢ်နိမၤကဆှဲကဆှီသးဝံၤန့ၣ်, တဲသကိးတၢ်ဒီးဒံၣ်ဖိဖိလံၤဖိမါန့ၣ်, တဲ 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 တဲဒၣ်ပမ့ၢ်တဲလၢအဖုန့ၣ်, အဝဲစ့ပၠးဘၣ်ဃးလၢတၢ်လဲၤခီဖျိန့ၣ်တဆီ တဆီ တဆီ တၢ်မ့ၢ်သးမ့မ့ၢ်လၢဖုသးပှၢ်လၢတၢ်ဟ့ၣ်အီၤတၢ်ဂ့ၤတၢ်ဝါတခါန့ၣ် ဖးပျဲၢ်တတဲဝဲဘၣ်နၤဧၢ အဝဲတဲပၠးဝဲလၢတၢ်ဂ့ၢ်တၢ်ကျိၤန့ၣ် တဲဝဲလၢာ်ညါက့, ပှၤတုၤလၢတဲဝဲလၢာ်ဘျီန့ၣ် ဖးပျဲၢ်အိၣ်ဒီးဖဲန့ၣ်တနံၤဝံၤတနံၤ, တသီဝံၤတသီဒၣ်, အဝဲထီၣ်ဘးဖဲန့ၣ်ပှဲၤဒီးခံနွံနၤ, ပှၤတုၤလၢပှဲၤဒီးခံနွံလၢတၢ်ဆါန့ၣ်ထီၣ်ဒီးယနၤဝဲနၤ အ့ ယမိၣ်သးလဲၤကဒီးလၢပှၢ်တဘ့ၣ်န့ၣ်လီၤ, နပှၢ်ပှၢ်တဘ့ၣ်န့ၣ်အ့ ဟ့ၣ်နၤ, ယမိၣ်သးလဲၤညါဒ်နၤ, တနံၤတခီန့ၣ် ဖးပျဲၢ်ကူဒီးတၢ်ကူန့ၣ် ကဲပှၤမုၢ်ပှၢ် တမံၤဂ့ၤတမံၤဂ့ၤ အါ, ယဟဲက့ၤအိၣ်ဒၣ်လၢထီၣ်ဘးတဘျုးလၢနွံယဲၢ်လံကဲ, အဃိန့ၣ်ဒီးခဲဂီၤန့ၣ် နကတီၤတပၤန့ၣ် ယမ့ၢ်ယထံမုၢ်ဂီၤ ယကလဲၤဃုအီၣ်ဃုအီဒီးတၢ်လၢပှၢ်ပူၤ, အမါကၠီ နကလဲၤဖဲလဲၣ်ပာ်လဲၣ်, သးကလဲၤဃုအီၣ်ဃုအီတၢ်လၢပှၢ်ပူၤလီၤ, တမ့ၢ်လၢလဲၤလၢပှၢ်လၢတဲတဘ့ၣ်န့ၣ်ဘၣ်, သးကလဲၤဖဲန့ၣ်ပှၢ်ခိၣ်ပှၢ်ဃၢၤလီၤ, လဲၤဃုအီၣ်မ့ၢ်န့ၢ်ကီးထိၣ်ဂံၢ်ဆီမံၤ မ့ၢ်န့ၢ်လၢတၢ်ဟိဒီးကိးညါတကဲးန့ၣ် အမါဒီးအတၢ်တဘျီညါအံၤဒုး အမါန့ၣ်အတၢ်နာ်အီၤနၤဧၢ, အဃိန့ၣ်ဒီး အမါန့ၣ်တတဲပိာ်တဲအါတၢ်လၢၤဘၣ်, ဝဲပမ့ၢ်တဲလၢအဖုန့ၣ်တုၤကဒီးလၢ ဂီၤခီတဂီၤန့ၣ် အမါန့ၣ်ဂၢၢ်တမၤအီၣ်မၤအီမ့ၢ်အီထံဝံၤတဘျီဒီး သုသ့ၣ်အဲၣ်ဒိးလိာ်သးဒီးဖိဒီးမါန့ၣ် ပှၢ်ဖးပျဲၢ်ကၠီဒီးဝဲမ့ၢ်ဘိးတဘိးန့ၣ် လဲၤထီၣ်ကဒီးကစၢၢ်ခံကဒၢလီၤမးလံနၤဧၢနၤ, လဲၤ ပှၢ်လဲၤဒီးလဲၤ လဲၤ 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 ပမ့ၢ်တဲလၢအဖုန့ၣ် ပှၢ်ဝဲလဲၤတုၤဝဲလၢ ကစၢၢ်လူၤဒီးခိၣ်လၢညါဝဲလဲၤဝဲတဘျီန့ၣ် လဲၤဆ့ၣ်နီၤမ့ၢ်အီထံဃဲ ဃဲဃဲနၤ, တုၤလၢအီၣ်မ့ၢ်အီထံဝံၤန့ၣ် အဝဲကွၢ်တၢ်လၢ လၢခီဒီး ပှၤတဘ့ၣ်ဒုးတချုးမုၢ်ဟါဘၣ်ဒုး, ယမ့ၢ်လဲၤဒုးတုၤလီၤမုၢ်နၤ, ဖးပျဲၢ်တမၤယံာ်မၤနီၢ်သးဘၣ်, ထွဲဒီးခီဒီးလဲၤမးဝူၤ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 န့ၣ် ပှၤလဲၤဝဲချ့မးနၤဧၢ, လဲၤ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  မုၢ်ဟါလီၤဖဲန့ၣ် 5 နၣ်ရံၣ်ဘျဲၣ် 6 နၣ်ရံၣ်န့ၣ်, ပှၤဖးပျဲၢ်လဲၤဝဲတုၤမးလၢပှၤတဘ့ၣ်နၤဃၢနၤဧၢ, ကွၢ်ကၠိပှၤတဘျီညါန့ၣ်ဘူးဘူးလီၤ. ပှၤကွၢ်အ့ၣ်အ့ၣ် ပှၤတဘ့ၣ်ဒုးတမ့ၢ်မးထးမဒါအံၣ်စံၣ်ပြဲးမုၢ်နၤ, ပှၤတဘ့ၣ်ပှၤလီၤပျံၤပှၤလီၤဖုးမးဧၢ, အဝဲပလၢၢ်ဘၣ်ဝဲတၢ်အၢတၢ်သီတၢ်ကိၢ်တၢ်ဂီၤအကၠိတရၢန့ၣ်နာ်က့န့ၣ် တမ့ၢ်ဒ်သိးဒီးတၢ်အၢတၢ်သီမုၢ်ဆ့ၣ်မုၢ်ဂီၤဘၣ်နၤဧၢ, ပှၤတၢ်အၢတၢ်သီတခါန့ၣ် နအကၠိဖးဆူညါနၤ, ဘၣ်ဆၣ်သနာ်က့ဒုး ဖးပျဲၢ်တပျံၤတၢ်ဘၣ်. ဘၣ်ဘျီန့ၣ် မိၤဆိဖးဒိၣ်တဂၤန့ၣ် အဝဲဒွးဒုး တၢ်အံၤဒုးမုၢ်ဒုးကဟါလီၤ, အဃိန့ၣ်ဒီး ယကဘၣ်တ့နီၣ်ဒဲဖိကၠီၤလၢသ့ၣ်ခံလီၤ. ဝဲတဘျီန့ၣ် အဝဲထီၣ်တ့ဝဲဒဲဖိကၠီၤလၢသ့ၣ်ခံန့ၣ် တ့ဒီးတ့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 ဝဲဒဲဖိကၠီၤတုၤလၢ တ့ဝဲဝံၤတဘျီန့ၣ်ဒီး ဖးပျဲၢ်ဒုးတအီၣ်ဝဲမ့ၤတအီၣ်ဝဲထံဘၣ်, ထီၣ်အုးထီၣ်ဝဲမ့ၤမ့ၤတိၢ်ပံာ်အမတၤပံာ်အသ့ၣ်ညါဘၣ်လၢအထၢၣ်ပူၤန့ၣ်, ထီၣ်အုးထီၣ်ဝဲဝံၤန့ၣ် အီၣ်အီဝဲဒီးထံဝံၤန့ၣ် ဖးပျဲၢ်ထီၣ်လၢသ့ၣ်ခံနၤ, ဒီးတချုးထီၣ်လၢသ့ၣ်ခံဘၣ်န့ၣ် ကဝီၤလီၤဝဲစံကွီၤန့ၣ် လၢသ့ၣ်ခီၣ်ထံးန့ၣ်တဝီ, ရူလီၤဝဲတၢ်အူတၢ်ပီဝံၤန့ၣ်ထီၣ်လၢသ့ၣ်ခံနၤ, အီတုၤလၢထီၣ်လၢသ့ၣ်ခံတဘျီန့ၣ် နတဲတသ့လၢၤဘၣ်နၤ, ပှၤမ့ၢ်ဘၣ်ဃးလၢမုၢ်နၤခီတချုးလၢမုၢ်ဟါတုၤလၢ 8 နၣ်ရံၣ် 9 နၣ်ရံၣ်ဘၣ်န့ၣ်သု, အဆၣ်ဖိကီၢ်ဖိန့ၣ် ဟဲဃုအီၣ်မးသ့ၣ်သူသ့ၣ်သးန့ၣ် ဟးန့ၢ်သီၣ်မးကွံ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  ပှၤထီၣ်တံၢ်ထီၣ်မံၤန့ၣ် ကိးမးကိးကိးကါကါန့ၣ်, တၢ်ဟးထီၣ်ဟးလီၤဘှီဘှီဖိလီၤနၤဧၢ. အဝဲခီ ဒွးဝဲဒုးမ့ၢ်ထံၣ်ဝဲဒုးကခးဝဲက့ၤလီၤ. ဘၣ်ဆၣ်သနာ်က့ဒီးတထံၣ်ဝဲလၢယနၢ်ဟူဝဲလၢအတၢ်ကိးထီကိးလီၤန့ၣ်, ပှၤဖးပျဲၢ်ခီဒီးခီခီ ခီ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 တဘ့ၣ်အဃိန့ၣ် နလၢ ထးတပၤန့ၣ် ပှၤတၢ်ဟဲကံၣ်သီတခါန့ၣ် နကျူ ကျူ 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 ကျူနၤ, ပှၤဖးပျဲၢ်ကနၣ်ထံအ့ၣ် မတၤဒုးကံၣ်သီတခါလဲၣ်, မ့ၢ်ပနၢ်မံၤအီၤ လီၤဂာ်လၢကဆီမံၤအီၤနၤ, အ့ လီၤဂာ်လၢပနၢ်မံၤပနၢ်မံၤ, အဝဲခီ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 တဘ့ၣ်အဃိန့ၣ် ပှၤတုၤလၢတၢ်ဟဲလီၤတုၤန့ၣ် အတၢ်ပာ်အၢထီၣ်လၢပနၢ်တရၢနၤဧၢ, တၢ်တဲဝဲပနၢ်တရၢန့ၣ် ဘၣ်မနုၤဃိလၢအဝဲထံၣ်ဝဲလဲၣ် နတၢ်တဲဝဲန့ၣ် ပှၤဝဲန့ၣ် ထံၣ်ဝဲလၢတၢ်အူတၢ်ပီအကၠိက့ၤလီၤနၤဧၢ, ပနၢ်တရၢန့ၣ် ဟဲလီၤကံၣ်န့ၣ် တၢ်တဲဝဲပှၤဟီၣ်ခိၣ်န့ၣ်ခုၣ်လံလူနၤဧၢ, အတၢ်ဟဲကံၣ်ဖျါမဲာ်ညါနၤ, အတၢ်န့ၣ်အိၣ်မးဒုတဆံတဆံဘျဲၣ်န့ၣ် လၢပနၢ်တဒုန့ၣ် တၢ်တဲဝဲအလီၢ်ခံကတၢၢ်န့ၣ် ပာ်အၢထီၣ်လၢပှၤကညီတဂၤ, ပှၤကညီတဂၤန့ၣ် ဒိးဝဲပနၢ်ဖးတံၢ်တဒုနၤ, ပနၢ်တဒုန့ၣ်တပြဲပနၢ်က့ၤဘၣ်, ဖးပျဲၢ်ဟဲဒိးပနၢ်န့ၣ် အတၢ်ကၠီလၢဆိခံတခုနၤ, ဟဲဘူးထီၣ် ဘူးထီၣ်ဘူးထီၣ်တုၤလၢဟဲတုၤဖဲန့ၣ်သ့ၣ်တခိၣ်န့ၣ် ခီၣ်ထံးလီၤဒုး ပှၤဖးပျဲၢ်ပတုာ်ရီနၤ, အဝဲတုၤလီၤဒုးဟးကွၢ်ဒီးယၤခီ ယၤခီယၤခီ, တထံၣ်ဝဲလၢပှၤကညီနီတဂၤက့ၤဘၣ်, တဘျီန့ၣ်ပနၢ်ကစၢ်ဒီးပနၢ်တဒုန့ၣ် တဲလီၤတၢ် လဲၤဃီလဲၤဃီလဲၤဃီ တထံၣ်ပှၤကူပှၤကညီဘၣ်လဲၤဃီ, ပနၢ်တဒုန့ၣ်လဲၤဝဲတီခွဲးတီခွဲးတီခွဲးန့ၣ်, ပှၤတဘျီန့ၣ် မ့မ့ၢ်လၢမိၤဆိဖးဒိၣ်ခသးညါ ဝံၤ ပှၤကညီပှၤကညီ, လဲၤနၤ, ထံကစၢ်ကီၢ်ကစၢ်ဒုးမ့ၢ်ဘၣ်လဲၣ်, တဲလီၤတံၢ်တဘၣ်ဘၣ် တဲလီၤတံၢ်တဘၣ်ဘၣ်, ဝဲနၤဝဲဆိကမိၣ်ဒၣ်လၢသူၣ်ဒ့ဒီသးဒ့ဒီက့ၤနၤဧၢ ပှၤဖးန့ၣ်, တၢ်မ့ၢ်သးဒီး သူၣ်ဒ့ဒီသးဒ့ဒီနာ်က့ဒုးပျံၤတပျံၤဘၣ်, နဝဲဒီးခီကဒီးလီၤ, ပှၤခီ ခီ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 တဘျီဖိန့ၣ်လၢ သ့ၣ်ခီၣ်ထံးန့ၣ် အပာ်အၢလၢပနၢ်ဖိတဒုနၤဧၢ, ပနၢ်ဖိန့ၣ်ကိး ဝါ ဝါ ဝါ, ပှၤတၢ်တဲဝဲပနၢ်ဖိတဒုနၤ ဖးဒီးသီနၤ, ဒီးဖးပျဲၢ်ဖုးမးဆၢဖိနၤ အ့ဟ့, ဒီး ပျဲၢ်တၢ် ဒီးမုၢ်တကပီၤလါတကပီၤ, ပနၢ်တဒု တၢ်ခံသၢလၢအူငဲၤလၢသ့ၣ်ခီၣ်ထံးဂၤ, တယါဘၣ်ဘၣ်လီၤ, နဝဲခီနၤ ခီတဘျီဖိန့ၣ် ပှၤလၢ တၢ်လဲၤတလၢက့ၤ ပနၢ်လဲၤတလၢက့ၤဝဲအကျိၤတဘိန့ၣ်သု, အလီၢ်ခံန့ၣ် တၢ်ဟဲက့ၤစံၣ်သီၣ်ယၤ ဟဲက့ၤစံၣ်တုၤနၤ, ဟဲက့ၤစံၣ်တုၤဘျီဒီး ပှၤတၢ်ပာ်အၢထီၣ်ကဒီးပှၤကညီတဂၤန့ၣ်လံ, ဒီးဝဲဒီးပနၢ်ဖးတံၢ်တဒုန့ၣ် ပနၢ်တဒုန့ၣ် တၢ်တဲဝဲပှၤနၢတခွဲးတလီၤဆီဒီးဘ့ကလါက့ၤဘၣ်, ဖးပျဲၢ်စံၣ်လီၤကျူ ဟဲကီညါဒုဒုဒု ဖျဲၣ်ဟီ တၢ်နာ်က့ၤသံဖိ, နနာ်က့ၤသံ ကဘၣ်ဟးလူၤဃုထၢပသံ, နထံၣ် ဖျဲၣ် ဟဲက့ၤလံ ဟဲက့ၤလံ မ့ၢ်ချ့, ပနၢ်ဖိတဒုန့ၣ် တလဲၤဘၣ်နၤ အဝဲကိးလီၤ ငဲ ငဲ ငဲလီၤနၤ အဝဲကိးလီၤနၤ, တဘျီဖိန့ၣ် ပှၤလၢနတဂၤကိးလူတဂၤ အ့ဟ့ဒီးပနၢ်ဖိဒုဖျဲၣ် နကိးလီၤလီၤ အူဝဲ အူဝဲ, ဖးပျဲၢ်ဟဲလီၤညါတုၤ တုၤ တုၤ တုၤ, လၢဟဲဃီၤဘူးထီၣ်ဒီးစံကွ့န့ၣ်, တၢ်တဲဝဲပနၢ်တဒုန့ၣ်ဒုးအအိၣ်ဒုးတအိၣ်လၢစံကွ့ပူၤဘၣ်နၤဧၢ, တၢ်မ့ၢ်သးလၢဖးပျဲၢ်န့ၣ် ဟဲလီၤဝဲဘူးထီၣ်လၢစံကွ့ကပၤဒီး ဖးပျဲၢ်ပတုာ်ရီယၤ, ဝ့ၢ်တဘျီန့ၣ်တၢ်ပိာ်ခွါတဂၤန့ၣ် ပှၤကညီတဂၤန့ၣ်သု တၢ်တဲဝဲဒုး တမီၢ်မီၢ်ဃီယံာ်လီၤ, ကဘၣ်ဝဲ 30 ဘျဲၣ်ဘျဲၣ်ယံာ်လီၤ, ပှၤတူၢ်ဟ့ အ့ဟ့နၤ, မတၤတဂၤတၢ်ဖံးတၢ်မၤကဒီးကတဂၤလဲၣ်, ကအိၣ်တၢ်လီၢ်တၢ်ကျဲဝဲလၢအနံၣ်လၢအဆံလၢ တထံၣ်ပှၤကူပှၤကညီဟဲပၢတရီဘျီဒီး, ဖဲလဲၣ်နၤ မတၤတဂၤတၢ်ဖံးတၢ်မၤလဲၣ်, အဝဲကိး ဟ့ၣ်, လဲၣ်မတၤလဲၣ်, တၢ်အိၣ်မးဘှ့ၣ်ယုၢ်လၢ အဝဲကိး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 တဘျီဖိနၤ အဝဲလဲၤကွၢ်ထီၣ်ဝဲလၢသုးခံနၤဧၢ, အဝဲလဲၤကွၢ်ထီၣ်သုးခံထံဒဲလၢနၤ, ဖးပျဲၢ်နံၤတမး, ဒဲကစၢ်, မတၤတဂၤအိၣ်လၢဒဲဖိလဲၣ်, ပျဲလီၤမဲာ်သးဒ်နၤ ကၠီသူမတၤကၠီဝါမတၤ, တပျဲလီၤမဲာ်သးဘၣ်ဒီး ကမ့ၢ်လဲၤထီၣ်မဲာ်တုၤဒီး ကဒွဲၣ်ဒီးဒဲထီၣ်ဖျၢၣ်လီၤယဲ ပှၤတဘျီန့ၣ် မ့မ့ၢ်လၢမိၤဆိဖးဒိၣ်တဂၤန့ၣ် ပှၤတၢ်ဃုထၢကျဲတအိၣ်လၢၤဘၣ်နၤဧၢ, တၢ်ဃုထၢကျဲတအိၣ်လၢၤဘၣ်လီၤဒ်န့ၣ်, ပှၤဖးပျဲၢ်မၤတဘၣ်နၤ, မ့ၢ်ဘၣ်ပျဲလီၤမဲာ်သးပျဲဒ်နၤ ပျဲမဲာ်သးကလီၤ တစိဘၣ်တမံၤဘၣ်, အဝဲဟဲလဲၤလီၤခိၣ်န့ၣ်, အဝဲဟဲလဲၤလီၤခိၣ်လီၤဒီး, ယၤလီၤယၤလီၤခွါ, ဒိၣ်ဖု, ယၤလီၤ လၢသုးကီၢ်ဒံကွၢ်ဒီး, ဖဲလဲၣ်ဒိၣ်ဖု, ခွါ, ကိးနၤလၢခွါလီၤ ကိးလၢဒိၣ်ဖု, တထံၣ်ဖိထံၣ်မါဘၣ် ဖဲလဲၣ်ခွါ, နဟဲမၤမတၤဒ်လၢသးအိၣ်တၢ်လီၢ်တၢ်ကျဲတရၢလဲၣ်, ပှၤဘျီန့ၣ် မိၤဆိဖးဒိၣ်န့ၣ်တဲအီၤခွါ, သးဃုအီၣ်ဃးအီၣ်တၢ်မံၤလၢ်လီၤ, သးအိၣ်တၢ်လီၢ်တၢ်ကျဲဝဲ နဟဲဃုအီၣ်တၢ်မံၤလၢ်သ့ဝဲလဲၣ်, နတပာ်လံာ်ပာ်ကဲ နဟဲလီၤလၢနတဃ့နမုၢ်နခွဲး တဘျီန့ၣ် ဝဲမိၤဆိဖးဒိၣ်န့ၣ်တဲအီၤခွါ, တမံၤဂ့ၤတမံၤဂ့ၤဒ်ဝံသးစူၤလီၤနၤဧၢ, သးတဃ့ဘၣ်ခွဲးဘၣ်သး သးပ့ၤနီၣ်တၢ်မ့ၢ်ဆါန့ၣ်တၢ်ကိၢ်နၤဧၢ, လၢသုးခီၣ်ထံးတဂၤန့ၣ် တသ့ဘၣ်တသ့ဘၣ်, နကဘၣ်လီၤဂ့ၤတငါမး, အဃိန့ၣ်ကဲ, ထွဲဒီးမ့ၢ်ချ့, နမ့ၢ်တထွဲဒီးဘၣ်ဒ်န့ၣ် နၤဒ်ကကဘီနၤတထံၣ်, ဘျီန့ၣ် မိၤဆိဖးဒိၣ်တဂၤန့ၣ် ဆိကမိၣ်တၢ်ယၤခီယၤခီအါ ထွဲဒီးခဲဒုးစ့တပံးဘၣ်နၤဧၢ မုၢ်ခံမုၢ်နၤန့ၣ်, တဘျီန့ၣ် မိၤဆိဖးဒိၣ်တဂၤတဲအီၤခွါ, ထွဲဒီးဒုးထွဲဒီးမုာ်ဘၣ်, တၢ်တဆူၣ်တချ့ဘၣ်လၢတၢ်လီၢ်ခံတခီန့ၣ်, အဃိန့ၣ်ဒီး သးထွဲဒီးမုာ်ဘၣ် သးကအိၣ်ဖဲလဲၣ်နၤ, ပှၤတဘျီန့ၣ်လၢသုးခီၣ်ထံးတဂၤန့ၣ် အ့ဟ့နၤ ပှၤဒံၣ်ပှၤဖိဒီးဖဲလဲၣ်, ကမ့ၢ်နထွဲဒီးနတထွဲဒီး ကကဘီထံၣ်နၤ, တဘျီန့ၣ် ဖးပျဲၢ်ဟဲက့ၤဂီၤလၢပနၢ်တဒုန့ၣ် အကပၤန့ၣ် ထီၣ်ထီၣ်ဝဲကွၢ်ဖဲန့ၣ်တဘ့ၣ်နၤဧၢ အဝဲထီၣ်ထီၣ်ဝဲကွၢ်တဘ့ၣ်န့ၣ်, ထီၣ်ထီၣ်ဝဲကွၢ်တဘ့ၣ်န့ၣ် ဖျါညါ ခီခါကူၣ်, ခီခါကူၣ်, ဖျါဝဲသ့ၣ်တခိၣ်န့ၣ်, ဝဲမိၤဆိဖးဒိၣ်တဂၤန့ၣ် အဝဲဖုးမးဆၢဖုနၤ အ့အ့ဒီးဖဲလဲၣ်နၤ ဟဲတၢ်ကလၤဖိတဂၤဖျါသ့ၣ်တကၢတကၢဖျိး, ဖျိးနဲဘျၢၣ်တဖျၢၣ်ဒီး, ဝဲဖးပျဲၢ်ဖျါဒီးဖျါဖျါဒီးဖျါမိၤဆိတဂၤန့ၣ် နကွၢ်အံၤ ကလၤကျီမံၤဧၢ ပှၤတဂၤဒုးတလိၤညါဘၣ်, တဘျီန့ၣ် မိၤဆိဖးဒိၣ်နာ်က့န့ၣ် နမ့ၢ်ဘၣ်ဃးလၢကျိချံတၢ်အူတၢ်ပီဒုး, နတၢ်ဒုးကနၣ်က့ၤနၤဧၢ နတၢ်အိၣ်က့ၤလီၤ. တဘျီန့ၣ် ဖးပျဲၢ်တလီၤလၢကကျိဝံၤန့ၣ် တအံၤထီၣ်ဝဲလၢအသီလံ, တအံၤလီၤဝဲလၢအသီဝံၤန့ၣ်န့ၣ် နကနၣ်တဘ့ၣ်အဖိနၤ ဖးပျဲၢ်လၢရူၢ်တၢ်အူတၢ်ပီနံၤနူနံၤနူနံၤနူ ပညိၣ်လီၤဝဲကျိန့ၣ် လိၤလိၤက့ၤန့ၣ် တၢ်ပိာ်ခွါတဂၤန့ၣ် ကျီၢ်ကျၢၤဟံးန့ၣ် ပှၤတဘျီန့ၣ် တၢ်ပိာ်ခွါတဂၤန့ၣ်ဒုး ပလၢၢ်ဝဲနၤဧၢ, အပှၤ မတၤတဂၤတၢ်မၤယၤလဲၣ်, ပှၤမတၤတဂၤတၢ်မၤလဲၣ်နၤဧၢ, ပှၤဖးပျဲၢ်န့ၣ် ပညိၣ်ပညိၣ်ဝဲအါ လၢတၢ်ပိာ်ခွါတဂၤဒုး ပှၤကွၢ်တၢ်တဘျီဖိလီၤ က့ၤကူၣ်ကဒီးသ့ၣ်န့ၣ် ပှၤတၢ်တဲဝဲကူၣ်ဝဲသ့ၣ်တခိၣ်န့ၣ် ဘူးလီၤကၢ်လံနၤဧၢ. တဘျီန့ၣ် မိၤဆိတဂၤန့ၣ် တုၤလၢရူၢ်ဒီးဝဲတၢ်အူတၢ်ပီသၣ်ဖျၢၣ်ပှဲၤန့ၣ် ဖးပျဲၢ်ပညိၣ်လီၤဝဲတတီခဲန့ၣ် ပှၤတဂၤန့ၣ် ကီၢ်ကျၢၢ်ခံဒီး ကီၢ်ကျၢၢ်ခံန့ၣ် နကနၣ်ပှၤကျိန့ၣ် ပအိၣ်ထီၣ်မးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိန့ၣ်ပအိၣ်တၢ်တထံၣ်န့ၣ် အပှၤလၢသ့ၣ်ခီၣ်ဟံးတဂၤန့ၣ်တဘျီန့ၣ် ပှၤဝဲဒီးကိးပသူထီၣ်လံ, ကိးပသူမးလၢကလုာ်ပှၢ်သံတဆံန့ၣ် တၢ်ဘံယၢ်ဖိလီၤနၤဧၢ. မ့မ့ၢ်လၢမိၤဆိဖးဒိၣ်တဂၤန့ၣ်နာ်က့န့ၣ် ပှၤ တမၤယံာ်မၤနီၢ်သးက့ဘၣ် တုၤလၢခးဝဲလၢကျိဝံၤန့ၣ် ဆဲးထီၣ်ကဒီးကျိချံပာ်သးလၢအသီန့ၣ် ဃဲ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  ပှၤတၢ်တဲဝဲဆဲးထီၣ်ကျိချံပှၢ်သးဒ်ဘူးကဝံၤလံနၤဧၢ. တဘျီန့ၣ်မ့ၢ်လၢပှၤကညီလၢသ့ၣ်ခီၣ်ထံးတဂၤန့ၣ် ဖးပျဲၢ်ကံၣ်ဘံဘါဃီၤဝဲသ့ၣ်ကျါဝၣ်ကျါမ့ၢ်တကွံကျါသ့ၣ်ညါဘၣ်နၤ ဘျ့မုၢ်ဘျ့ထီဘျ့လီၤဝဲဖဲန့ၣ်တဘံယၢ်ဖိန့ၣ် က့ၤစံၣ်ခံကတၢၢ်လီၤမးနီၤ. တဘျီန့ၣ်မိၤဆိဖးဒိၣ်တဂၤန့ၣ် နံၤလီၤနၤဧၢနၤ ဖဲလဲၣ်နၤ ကံၣ်မ့ၢ်သးလၢတၢ်လီၤဆူးတၢ်လီၤကိၤဒီး ဘၣ်ဒီးကကျိချံပှၤသးတထံၣ်ဒီး ကံၣ်ကံၣ်ခွ့ခွီကံၣ်ဘံဘါမးခံလံမးနၤ. ဒၣ်ဝဲဒၣ်ဝဲ တဘျီန့ၣ် ပှၤဖးပျဲၢ်အိၣ်ခိးက့ၤတၢ်ဒီဒီတနၤမုၢ်ဝါန့ၣ် တၢ်လီၤတိၢ်လီၤဆီတကဲထီၣ်သးဘၣ်နၤဧၢ. တဘျီန့ၣ်ပှၤ တုၤလၢ မုၢ်ဝါမုၢ်ဟဲထီၣ်တဘျီန့ၣ် ဖးပျဲၢ်ဒုးမံဝဲလံ. မံလၢမုၢ်ဆါခီလီၤ တမ့ၢ်လၢဟဲဃုအီၣ်ဃးအီၣ်တၢ်ဘၣ်. ဟဲဃုစ့က့ၤဝဲခိကစၢ်ပှၢ်ကစၢ်တရၢန့ၣ်သၢ အဃိန့ၣ်ဒီးမိၤဆိဖးဒိၣ်တဂၤန့ၣ် မံ မံမံကတုၤလၢမုၢ်ထူၣ်နၤ. ကွၢ်တုၤလၢမုၢ်ထူၣ်ဒီးတဘျီဒီး ပှၢ်ဝဲစံၣ်လီၤလၢသ့ၣ်ခီၣ်ထံးန့ၣ် မၤအီၣ်မၤအီတစဲးဖိတမှဲးဖိဝံၤနၤ, ပှၢ်တဘျီန့ၣ်န့ၣ် အဝဲကွၢ်တၢ်ခိၣ်ကွၢ်တၢ်ဃၢၤနၤဧၢ, အဝဲဘၣ်ဃးလၢမဟါကကွၢ်ဖဲန့ၣ်သ့ၣ်ခိၣ်သ့ၣ်ဃၢၤန့ၣ် ကွၢ်ဝဲဒုးပှၤတၢ်လီၤဘျ့နၤ, ဘၣ်ဆၣ်သနာ်က့တုၤလၢဂီၤခီအဝဲဟဲက့ၤလီၤန့ၣ် တထံၣ်တၢ်လီၤတိၢ်လီၤဆီနီတမံၤဘၣ်နၤဧၢ, လၢမုၢ်ထူၣ်နီၤ အဝဲဟဲက့ၤလီၤန့ၣ် တထံၣ်တၢ်လီၤတိၢ်လီၤဆီနီတမံၤဘၣ်. အဝဲသ့ၣ်ညါဝဲ, မၤဝဲဒုးကဲဝဲတၢ်ပလၢၢ်သဲကးလီၤနၤဧၢ. တဘျီန့ၣ် အမိၢ်ဆိတဂၤန့ၣ် အဝဲလဲၤကဒီးဆူညါနၤ, ပှၤလဲၤဒီးလဲၤ လဲၤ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  ပမ့ၢ်တဲလၢအဖုၣ်န့ၣ် ပှၤလဲၤဝဲတုၤကဒီးလၢတၢ်လီၢ်တတီၤနၤဧၢ, လဲၤဝဲဒုးကတ့ၢ်တၢ်တဘျုးလၢနၣ်ရံၣ်ညါက့ၤ, ဘၣ်ဖဲန့ၣ်မုၢ်ဘၣ်လီၤဖဲန့ၣ် 3 နၣ်ရံၣ်နၤ. တဘျီန့ၣ် အဝဲလဲၤတိဝဲလၢတၢ်လီၢ်တကွဲးဒုးကဲဝဲမီပူၤနၤ. ပှၤမီပူၤတပူၤန့ၣ် လဲၤတၢ်မးနၤ အတၢ်အိၣ်ပၠးဒီးထံဖိစူၤကၠီၤစူၤကၠီၤဒီးနီၢ်ဖိမံၤဖိလါလါလါဒီးလၢတၢ်ကပၤထံးန့ၣ် အိၣ်ဒီးချၢၣ်ဖးဒိၣ်ဖဲန့ၣ်တခိၣ်နၤဧၢ. ကွၢ်ချၢၣ်ဖးဒိၣ်တခိၣ်န့ၣ် အတၢ်သၣ်န့ၣ် မံဘီကပြုၢ်ပာ်က့ၤလီၤ. တဘျီန့ၣ် ဖးပျဲၢ်လဲၤကွၢ်ဝဲယၤခီ, ယၤခီယၤခီနၤ, ကွၢ်ဝဲ, ချၢၣ်တခိၣ်အံၤ တမ့ၢ်ချၢၣ်ထးမဒါ easy prem ဧၢ, ချၢၣ်အိၣ်ဒၣ်ကစၢ်နၤ, တမံၤဂ့ၤတမံၤဂ့ၤဒုး အိၣ်ဒီးချၢၣ်ကစူၤချၢၣ်ကစၢ်သ့ၣ်ညါဘၣ်နၤ ကကိးညီထံနၤ. အဝဲတဘျီန့ၣ်န့ၣ် ဖးပျဲၢ်န့ၣ် တၢ်တဲဝဲပှၤဟဲဒုးနီၣ် ဘိၣ်မ့ၤဘိၣ်ထံဒၣ်တၢ်အိၣ်တက့ၢ် တဘျီန့ၣ် ပှၤဝဲပာ်လီၤဝဲမ့ၢ်ခိၣ်မ့ၢ်နၢ်တၢ်ခိၣ်တၢ်နၢ်ဝံၤန့ၣ် ပဒူပဒ့ၣ်ရူဒီးဝဲတၢ်အူတၢ်ပီလံနီၤ. ပှၤနၤရူဒီးရူ, ရူ, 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 တဘျီဖိဝံၤလီၤန့ၣ်န့ၣ် ပှၤကလံၤန့ၣ်ဟဲအူမးဝူ, ချၢၣ်လါန့ၣ်လီၤဆူသ့ၣ်လၣ် လီၤဆူသ့ၣ်သူဝးသး ချၢၣ်မုၢ်ချၢၣ်လၣ်လၢလီၤဆူနၤဧၢ. တဘျီန့ၣ်န့ၣ် ကလံၤန့ၣ်အူတဘျီဖိနၤ, ဝဲဖးပျဲၢ်မဲာ်ညါန့ၣ် ပှၤပာ်အၢၣ်ဒီးလၢဝဲပိာ်မုၣ်တဂၤနၤဧၢ, ပှၤပာ်အၢၣ်ဒီးလၢမုၢ်ဃါချၢၣ်ကစၢ်ဒီး ပှၤတၢ်ပာ်အၢၣ်ဒီးလၢမုၢ်ဃါချၢၣ်ကစၢ်တဂၤန့ၣ် တဲဝဲပှၤတၢ်မဲာ်သးဒုးအိၣ်မးသယုၢ်သပှၢ်က့ၤလီၤ. တဘျီန့ၣ် မုၢ်ဃါချၢၣ်ကစၢ်တဂၤန့ၣ်ကွၢ်ဒီး ဖဲလဲၣ်နၤကၠီ, နဟဲမၤတုၤလၢ ယတၢ်လီၢ်တၢ်ကျဲ ဒီးနဟဲကိးမၤယၤ, နတၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤဘၣ်ထွဲဒီးယၤအိၣ်မနုၤဒ်လဲၣ်, နတဲကွၢ်တထံၣ်နၤ. တဘျီဘျီန့ၣ်န့ၣ် မိၤဆိဖးဒိၣ်တဂၤန့ၣ် ဒုးတၢ်ကစၢ်ဒုးသ့ၣ်ညါလိာ်သးလၢတၢ်အူတၢ်ပီဖးန့ၢ်ယလီၤဧါ. အဃိန့ၣ်နာ်လိာ်သးဘူၣ်နၤ, လၢတၢ်ကဲ ချၢၣ်ကစၢ်မုၢ်ဃါဧၢ, အဒုးယကစၢ်နၤတၢ်ဂ့ၢ်တၢ်ကျိၤတမံၤနၤ ဘၣ်ဃးလၢ ခူတဘ့ၣ်ပှၢ်တဘ့ၣ်အပူၤန့ၣ် ခူကစၢ်ကီၢ်ကစၢ်န့ၣ်မတၤလဲၣ်, နတဲပၠးသးထံၣ်, နတဲပၠးသးတတဲ, နမ့ၢ်တတဲဘၣ်ဒီး ချၢၣ်တခိၣ်ဒီး ယကဒုးကဲထီၣ်လၢယဂီၤလီၤဝဲဒီး, ဘၣ်ဘျီန့ၣ် တၢ်ပိာ်မုၣ်တဂၤ မုၢ်ဃါချၢၣ်တဂၤန့ၣ်သု အဝဲကွၢ်တၢ်ယၤခီ, ယၤခီနၤ, ကွၢ်ဝဲမိၤဆိတဂၤဒီး တမ့ၢ်မိၤဆိလၢထးမတၤ easy prem ဘၣ်နၤဧၢ, မိၤဆိတဂၤဒီး တၢ်ကၠိတၢ်ကမီၤတၢ်အူတၢ်ပီဒီးဖးဆူညါ, အဃိန့ၣ်န့ၣ် အကွၢ်ဒီးဝဲဒၣ်တၢ်ဂ့ၢ်တၢ်ဝါကးကဒီးက့ၤ, ဝါတဘျီန့ၣ်ကွၢ်အၢ, နဆိကမိၣ်လၢသးပူၤမ့ၢ်ဘၣ်တဲတတဲထံၣ်, တဘျီန့ၣ်ချၢၣ်ကစၢ်မုၢ်ဃါတဂၤန့ၣ် နတတဲအီၤ အဝဲဒၣ် ခွါဧၢ, မ့ၢ်ဘၣ်ဃးလၢတၢ်လီၢ်တၢ်ကျဲလၢခူပူၤပှၢ်ပူၤ နီၢ်ပှၢ်မုၢ်သီထိတဘ့ၣ်အပူၤန့ၣ်, လၢခံလၢပျၢၤန့ၣ် ပှၤကူပှၤကညီန့ၣ် တဟဲကကျီဘၣ်. မ့ၢ်ဟဲန့ၣ် အါတက့ၢ်လၢသံလီၤ. အဃိန့ၣ်န့ၣ် မ့မ့ၢ်လၢသးတဂၤသးသ့ၣ်ညါထွဲဒ်န့ၣ် တၢ်လၢပအိၣ်တၢ်လီၢ်ဝဲန့ၣ် ခူကစၢ်ကီၢ်ကစၢ်ဒုးတမ့ၢ်အိၣ်တဂၤဘၣ်, အိၣ်တဘျုးလၢအဂၤညါနၤဧၢ. အဃိန့ၣ်ဒုးလိၣ်လၢနလဲၤဘၣ်လၢအကွဲးလီၤ. နမ့ၢ်လဲၤဘၣ်လၢအကွဲးန့ၣ် အဆူၣ်, နမ့ၢ်လဲၤဘၣ်လၢအကွဲးန့ၣ် ကၢ်လီၤ. အဃိန့ၣ်ဒီး နဟဲဖဲန့ၣ်တၢ်လီၢ်တခွ့ၣ်တခွဲၣ်ဒီး သးဝဲသးမ့ၢ်ဒၣ်ချၢၣ်မုၢ်ဃါလီၤ. သးတအဲၣ်ဒိးတၢ်အ့ၣ်လိာ်ဆိးက့တၢ်ဒုးတၢ်ယၤဘၣ်. သးတအဲၣ်ဒိးမၤဆိးမၤဆဲးမၤဘၣ်ဃးလိာ်သးဒီး ပှၤကူပှၤကညီပှၤဒူလၢခိၣ်ဖိဘၣ်. သးအိၣ်ဒၣ်လၢသးကစၢ်လီၢ်ကစၢ်ကျဲလီၤ. ဘၣ်ဆၣ်နာ်က့ဒုးန့ၣ် နဟဲလီၤတုၤလၢတၢ်လီၢ်တၢ်ကျဲတရၢဒုး သးဒုးသးတဲနၤလၢနကဘၣ်ထွဲဒီးမ့ၢ်ချ့ နမ့ၢ်တထွဲဒီးဘၣ်ဒုး မ့ၢ်ခဲမနၤဒုး နကထံၣ်န့ၢ်တၢ်ကီတၢ်ခဲ. ပှၤချၢၣ်မုၢ်ဃါန့ၣ် တဲအီၤဝံၤလီၤဒ်န့ၣ် ချၢၣ်မုၢ်ဃါန့ၣ်ထိၣ်လီၤမၤသးနၤ. တဘျီန့ၣ်ဖးပျဲၢ်ကွၢ်ဒီး လါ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  တၢ်တဂၤကးတၢ်တကတၢၢ်ဒုးထိၣ်လီၤမၤသး, ဒၣ်ဝဲတမၤကီမၤခဲလၢၤဝဲက့ၤဘၣ်. တဘျီန့ၣ်ဝံၤန့ၣ် ဖးပျဲၢ်ကွၢ်ဖဲန့ၣ်ချၢၣ်တခိၣ်န့ၣ်, ချၢၣ်တခိၣ်ဒုးအဒ့အတြၢ်ဖးအါညါမ့ၢ် တၢ်မ့ၢ်သးဒုး ကထီၣ်တ့ဒဲဖိကၠီၤလၢခံဒုးစ့ၢ်တပံၤဘၣ်. ဖးပျဲၢ်ကွၢ်ဃီၤဝဲလၢ မီဖးဒိၣ်တပူၤနၤကပၤ လၢမၤသးအိၣ်ဒီးထံစူၤကၠီၤစူၤကၠီၤ တၢ်တဲဝဲတၢ်တတီၤန့ၣ် တပှီၤဒီးအါကဒီးက့ၤ တပှီၤဒီးတီၢ်ကဒီးက့ၤနၤဧၢ လၢအဝဲတၢ်တကပၤလၢဘၣ်ခီဘၣ်န့ၣ်. ဖးပျဲၢ်ကွၢ်ဝဲအါ, သ့ၣ်ဖဲန့ၣ်တခိၣ်ဒုးဘၣ်ခံဖီဟုညါမ့ၢ် ဘၣ်ပိာ် ကလဲၤထီၣ်တ့ဒဲဖိကၠီၤဒံး. တဘျီန့ၣ်အဝဲဃုကျီန့ၢ်ဝဲသ့ၣ်ဖိလံ နဲစုဒုးနဲစုဒုးန့ၣ် ကျီဒီးကျီကျီ ယူထီၣ်ကွံာ်ထီၣ် ယီကျီယူထီၣ်ကွံာ်ထီၣ် တဘျီဖိန့ၣ်ထီၣ်တဲဒ့ဖိကၠီၤလံနၤဧၢ. နတ့ဒီးတ့, တ့တ့မ့ၢ်တဲလၢဖုန့ၣ် ပှၤတ့ဝဲဒၢဖိကၠီန့ၣ် တုၤလၢကဲထီၣ်တၢ်ဧၢ, တုၤလၢကဲထီၣ်တဘျီန့ၣ် ပှၤဖးဖဲလဲၣ်အီၣ်မ့ၤအီထံလံနီၤ, ဘီပာ်မ့ၤဒ်တၢ်တဆံဘီဒ်က့ၤဘၣ်, တၢ်တနံၤမုၢ်လီၤက့ၤ တုၤလၢအီၣ်မ့ၤအီထံဝံၤန့ၣ် ပှၤဖးဖဲလဲၣ်ဟးဆှဲးကွၢ်တၢ်ယၤခီ, ယၤခီနီၤ, တၢ်လီၢ်မီပူၤတပှ့ၤဒီးကၠိဖးဆူညါမုၢ်နၤ, ပှၤပှၤပှၤ, တဘျီန့ၣ် အဝဲတၢ်တဲဝဲကျီန့ၢ်ဝဲဒၣ် အဝဲသ့ၣ်ကမဲဒ့ဖဲန့ၣ် ကျီန့ၢ်ဝဲဒၣ်လွံၢ်ဒ့, အဝဲကျီန့ၢ်ဝဲဒၣ်ကမဲဒ့ဖဲန့ၣ်လွံၢ်ဒ့ဝံၤန့ၣ် ဖးဖဲလဲၣ်ရူဒီးဝဲတၢ်အူတၢ်ပီနံၤနူနံၤနူနံၤနူလၢကမဲဒ့လိၤဝံၤန့ၣ် ပှၤအဝဲဆးလီၤဝဲအ့ကွဲးဒ့နၤဧၢ, အဝဲဆးလီၤဝဲအ့ကွဲးတုၤလၢဝံၤတဘျီဒ်န့ၣ် ပှၤဖးဖဲလဲၣ်ဟဲက့ၤကၠီဝဲလၢသ့ၣ်လၢအဝဲထီၣ်ဝဲတခိၣ်န့ၣ်န့ၣ် ဟဲက့ၤတုၤလီၤဒ်န့ၣ် ဖးဖဲလဲၣ်ကဝီၤလီၤဝဲစံဖးဒိၣ်ဖဲန့ၣ်ကဝီၤန့ၣ်, ကဝီၤလီၤဝဲစံဝံၤန့ၣ် ရူအတၢ်အူတၢ်ပီနံၤနူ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 တဘျီဖိန့ၣ် ပှၤကွၢ်ဒီး တဘျီညါဒီးမုၢ်ဒီးကဟးတုၤလီၤ, တချုးလၢအဝဲထီၣ်လၢသုးခံဒံးဘၣ်န့ၣ် နတၢ်တဲဝဲကမဲဒ့လွံၢ်ဒ့န့ၣ် ပှၤဖးဖဲလဲၣ်ကျီလီၤဝဲတီတီခဲန့ၣ် သ့ၣ်တခိၣ်လၢကထီၣ်ဝဲန့ၣ် အကပၤန့ၣ်သု ကျီဝဲကျီကျီကျီ ကျီဝဲဒၣ် အဝဲတပၤတဝီတပၤတဝီကန့ၣ်သု အတၢ်အိၣ်လွံၢ်ဒ့ဖိဒီး တုၤလၢပျၢ်လီၤဝဲဝံၤန့ၣ် ထုကဖၣ်သးကမဲရူအတၢ်အူတၢ်ပီတဘျီဖိန့ၣ် ဖးဖဲလဲၣ်ထီၣ်လၢသုးခံန့ၣ်, ပှၤတုၤလၢထီၣ်လၢသုးခံထံၣ်န့ၣ် နကနၣ်လၢထီၣ်သုးခံတုၤဒီးမုၢ်ဟါလီၤဆွံန့ၣ် ပှၤမုၢ်ဟါလီၤဆွံဒီးတမ့ၢ်လၢဆွံခံလၢတထံၣ်တၢ်ဘၣ်, တၢ်တဲဝဲလၢ မူခိၣ်န့ၣ် ပှၤလါပှဲၤပှၤတဘ့ၣ်န့ၣ် မ့ၢ်အိၣ်ဟဲကျဲဖျဲၣ်လၢၤဘၣ်သ့ၣ်ညါဘၣ်နၤ တီတီခဲန့ၣ်ခိၣ်ဒီန့ၣ် ပှၤဆဲးလီၤထံၣ်န့ၣ် ဝါဝါကၠီကလါယၤ ကၠီသူမတၤကၠီဝါမတၤဒုး မ့ၢ်အိၣ်လၢသ့ၣ်ခီၣ်ထံးဒီးအဝဲကွၢ်လီၤဝဲဖျါလီၤ. တဘျီန့ၣ်ခီဒၣ် ခီတၢ်တနၤန့ၣ်တၢ်ဘှ့ၣ်နၤ ခီ ခီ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 တဘျီဖိနၤ ပှၤပမ့ၢ်တဲလၢဖုန့ၣ် လၢအယံၤနတၢ်ဟဲသီၣ်တခါနၤဧၢနၤ ခီခါ ခီခါဒ်သိးဒီးပှၤဟဲကျီပျီဝဲကျဲတစိၤက့ၤလီၤ. ဟဲခီခါ ခီခါ ဘူးထီၣ် ဘူးထီၣ်ဘူးထီၣ် မ့ၢ်တဲလၢဖုန့ၣ် ပှၤ အတၢ်ဟဲတုၤန့ၣ်န့ၣ် ဟ့ၣ် ဖးဖဲလဲၣ်ကွၢ်လီၤဝဲဖုမးဆၢဖုနၤ ပှၤအဝဲထံၣ်ဝဲလၢအဖိအမါနၤဧၢ, ပှၤအဝဲထံၣ်ဝဲလၢအဖိအမါန့ၣ် နတၢ်တဲဝဲအဖိဒုးအတၢ်ဟဲဝဲဒုးတမ့ၢ်ဟဲကိးဂၤဒဲးဘၣ်, အတဲဝဲတၢ်န့ၣ် အတၢ်ဟဲဒၣ်အဒိၣ်တဂၤဒီးအမိၢ်တဂၤလီၤ. ပှၤအဝဲထံၣ်ဝဲလၢအမါဒီးအဖိခွါနီၤ အဖိလၢအဒိၣ်ကတၢၢ်တဂၤန့ၣ် ဟဲတုၤဒ်န့ၣ် န အတၢ်အိၣ်မးတီတီခဲန့ၣ်သ့ၣ်တခိၣ်နၤဃၢၤန့ၣ် နတၢ်ကွၢ်တၢ်ယၤခီ ယၤခီတၢ် ဖးဖျၢၣ်လၢ သုးခံန့ၣ်ကွၢ်လီၤဝဲဘျီဃီဒီး အဝဲဘၣ်ဒ်နၤဧၢ, မ့ၢ်ပှၤသံထီမုၢ်ဖဲန့ၣ်ခံဂၤန့ၣ်ဒုး အသံထီမံဧၢ, ပှၤခံန့ၣ်ခံဂၤဒုး တမ့ၢ်ယဖိယမါဘၣ်, အဝဲသ့ၣ်ညါဝဲဒၣ်. တဘျီန့ၣ်ဒီး နခီခီတၢ်မ့မ့ၢ်လၢခိၣ်လၢဒ့ခံဂၤန့ၣ် ဒီးၡိခံန့ၣ်ဟးထိကွၢ်တၢ်ယၤခီ ယၤခီ ယၤခီ ယၤခီနၤ, နၡိခံန့ၣ်တမ့ၢ်လၢကပီၤဒ်သိးဒီးဒၣ်မံဘၣ်, ထိထိတၢ်တဘျီလီၤဒီး ဝဲမိၢ် ဖဲလဲၣ် ဖဲလဲၣ် နကွၢ်တၢ်လၢသ့ၣ်ခံန့ၣ် တၢ်တခါန့ၣ်လီၤဂာ်လၢပာ်တ့ဒဲနၤဧၢ, အမိၢ်ကွၢ်တၢ်လီၤဒီး တဘျီဖိန့ၣ် ဝဲပှၤဖုပှၤ, ဝဲပှၤဖုပှၤ, လဲၤနၤ, ဖဲလဲၣ်, နအိၣ်လၢသ့ၣ်ခံဂီၤဧါ, အဝဲဒုးအိၣ်ဘှံး, တတဲတနီတမံၤဘၣ်နၤ. တဘျီန့ၣ်ဒီး လၢသ့ၣ်ဖီလာ်ခံဂၤန့ၣ် ကိးဒီးကိးကိးမ့ၢ်ကိးခီ တၢ်တဘှံးသးက့ၤဘၣ်နၤဧၢနၤ, ဖဲလဲၣ်နၤပှၤဖုပှၢ်, ဒီးလၢယဲၢ်လၢဒူပူၤတဝီပူၤန့ၣ် နတၢ်ဂ့ၢ်ကီကဲထီၣ်နၤဧၢ, နက့ၤကွၢ်ဂီၤထံး, နပှၤဒူဖိပှၤတဝီဖိဘၣ်ဆူးဘၣ်ဆါ, အအံၤဒီးလၢပဖိမုၣ်ဖိခွါလၢဆံးခံဂၤသၢဂၤန့ၣ်ဒီး ဟ့ၣ်, မၤမ့ၢ်ချ့ ပှၤဖုပှၢ် ဝဲကိးဒီးနၤ, ကိးထီၣ်ဘၣ်လၢနၤလီၤဒီး ပှၤဖးပျဲၢ်ကိၢ်လူၤဒီး အ့ဟ့နၤတၢ်ဒဲးဘးဖျဲၣ်, လၢမံပှၤခံဂၤကိးထုးပသံတၢ်တဘှံးသးအီၤ, ပာ်လီၤကျိချံတၢ်အူတၢ်ပီဝံၤဘၣ်လံ, အဘျီန့ၣ် ဖးပျဲၢ်ပညိၣ်လီၤကျိန့ၣ်နၤဧၢနၤ, ဖးပျဲၢ်ပညိၣ်လီၤကျိန့ၣ် ဟဲကွၢ်တၢ်, လၢမါတခီန့ၣ် ဟ့ၣ်, ဖဲလဲၣ်နၤပှၤဖုပှၢ် နပညိၣ်လီၤယၤလၢကျိကလဲၣ် ပညိၣ်လီၤပှၤလၢကျိတဂ့ၤသု ပကဲနမါလီၤဒီး ပဟဲဒီးဖိခွါဒိၣ်ဒီး, အဘျီန့ၣ် အဝဲဒုးခးဒုးတခးဝဲဒၣ်ယံၤဘၣ်, ဖးပျဲၢ်တဲဝဲဒီး လီၤပှၤမုၢ်ပှၢ်, နဟဲမၤမတၤဒုးလၢဖးဖီမုၢ်တကွၢ် လၢမုၢ်ခံမုၢ်နၤလဲၣ်, နတၢ်န့ၣ် နဟဲနၢယကျိၤဘၣ်တဟီလီၤ, ဆွံမိၢ်ပှၢ်ဒုးဟဲနၢယကျိၤဘၣ်တဟီလီၤ, အါ ပှၤဖုပှၢ်တဲတၢ်ဒ်န့ၣ်တဂ့ၤသု, နကဲမိၢ်ဆိဒီးနဖိခွါနကကဲမိၢ်ဆိက့ၤ နဟဲပိာ်နကျိၤဘၣ်ဝဲသု နဟးနကျိၤလီၤဒီး ဖးပျဲၢ်လၢသ့ၣ်ခံနံၤနီၢ်ကမူကဘၣ်, ယဖိခွါဒီးကပျၢ်ထွဲပသံ ယခံတၢ်တသီကျဲခံသီကျဲတီၢ်ပူၤဒီး, တဘှံးကလံၤနတၢ်တမၤဝဲဘၣ်ယဲ, တဘျီန့ၣ် ဖးပျဲၢ်တတဲပိာ်တဲအါဒၣ်ဘၣ် ကွၢ်ဝဲသးသ့ၣ်ဖီလာ်ဖဲန့ၣ်ခံဂၤန့ၣ်ဒီး, ကွၢ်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 တဘျီအဃိနၤ, အဝဲဒၣ်အဲၣ်ဒိးစါကွၢ်ဝဲယနၤဧၢ, မ့ၢ်ဘၣ်ဃးလၢပှၤခံဂၤအံၤန့ၣ် မ့ၢ်တၢ်ကၠိတၢ်ကမီၤကဆူၣ်ထဲလဲၣ်မးနီၤ, တဘျီန့ၣ် တၢ်ဧၢ ပှၤမုၢ်ပှၢ်ဖိခွါ, မ့ၢ်ကဲန့ၣ်တမံၤဂ့ၤတမံၤဂ့ၤန့ၣ်နီၤ လၢသ့ၣ်ခီၣ်ထံးဝၣ်ခီၣ်ထံးယါန့ၣ် အစ့တပျဲဘၣ်ကဲ, ဟဲထီၣ်သု, ဟဲထီၣ်လၢသ့ၣ်ခံသု, မ့ၢ်ကဲန့ၣ် နသုဟဲကိးဒၣ်က့ၤလၢခဲဂီၤသု, လၢမုၢ်ခံမုၢ်နၤ ဟဲထီၣ်လၢသ့ၣ်ခံလံ. ဝဲတဘျီန့ၣ် လၢတၢ်မုၢ်ပှၢ်တဘိန့ၣ် ဝးထီၣ်လံနၤ, ကဲဖိခွါ ဖီဃာ်ဆၢခံ, မိၢ်ကထီတထံၣ် ကါငါဒီးနံၣ်လၢဘၣ်ဘၣ်လၢကံၢ်ကါထံပှဲၤခံပူၤန့ၣ်, ဝဲမုၢ်ပှၢ်က့ထီၣ်တမွၢ်မးမးသ့ၣ်န့ၣ် ဃီသီမးဃီဃာ, ဃီဃာ, ဝဲတၢ်တဲဝဲထီၣ်ဝဲသ့ၣ်တခိၣ်န့ၣ်, ထီၣ်ဝဲတပာ်ဘၣ်နၤ, တဘျီန့ၣ်, မ့မ့ၢ်လၢ မိၤဆိဖးဒိၣ်တပၤန့ၣ် ဖးပျဲၢ်ဆဲးဒီးကျိခရါနၤ အ့ဟ့နၤ ဖုမးဆၢဖုက့ဒီး, ဒီးတၢ်မုၢ်ပှၢ်တဘိသးဆးလီၤတၢ်အူတၢ်ကွဲဒီး တၢ်အူတၢ်ပီဒီးဖးဆူၣ်ညါဒီး, ဝါ ဝးလီၤဝဲလၢသးစံကွဲပူၤဖးန့ၢ်ညါနၤဧၢ, အဃိန့ၣ်ဒုး ဘၣ်ဒီးတၢ်မုၢ်ပှၢ်တဘိအံၤဒုး တမ့ၢ်ထးမတၤအံၤစံးပြဲးဘၣ်လဲၣ်နၤ, တဘျီန့ၣ် ပှၢ်နၤတၢ်ထီနၤ, အဝဲထီဒီးထီ ထီဒီးထီထီ, ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်တဲဝဲတလီၤဆီဒီးပှၤထီၣ်ဝဲသ့ၣ်ကပၤလၢပှၤဖှူဝဲဒီးသိဘၣ် အဝဲထီၣ်ဝဲတန့ၢ်ဘၣ်လီၤဒ်န့ၣ်, နဖိခွါတၢ်တဲဖဲလဲၣ်နၤမိၢ်ဧၢ နနၤသံဖဲလဲၣ်လၢကကထီတထံၣ်, အဖိခွါနာ်က့ထီၣ်က့ၤလီၤနၤဧၢ, ဝးလီၤစံကွဲပူၤန့ၣ်ဖးဖးလီၤနၤ, ထီၣ်ဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ထီၣ်ဝဲတန့ၢ်ဘၣ်လီၤဒ်န့ၣ် နကနၣ်တဘ့ၣ်ဖိန့ၣ် သုသ့ၣ်ခံဂၤန့ၣ် မဲာ်ထီၣ်ဃီလံနၤဧၢနၤ, အမါတၢ်တဲအီၤ, ပှၤဖုပှၢ်, မ့ၢ်နသူၣ်ဝဲနသးညီ နသူၣ်လၢာ်နသးလၢာ် နသူၣ်ဖျုးနသးဖျုး နသူၣ်လီၤဖျဲးနသးလီၤဖျဲး, နမၤနသ့ၣ်ဃာ်ထၢတခိၣ်ဒီး ဟဲက့ၤလီၤတၢ်ဖးလၢ်လၢထံၣ်ဘီ, နတဟဲက့ၤလီၤလၢတၢ်ဖးလၢ်, နမ့ၢ်လၢပထီၣ်သ့ပပိာ်မုၣ်ပိာ်မၢဒီးပထီၣ်သ့ပထီၣ်ပာ်န့ၣ် ဟဲက့ၤလီၤလံ, ခဲကအုဘၣ်တဘၣ်ပထီၣ်သ့အိၣ်ဂ့ၤလွံၢ်က့သ့ၣ်သ့လီၤ. တဘျီန့ၣ် မ့မ့ၢ်လၢမိၤဆိဖးဒိၣ်တဂၤန့ၣ် နတဲအီၤကဲပှၤမုၢ်ပှၢ်ဧၢ, တမံၤဂ့ၤတမံၤဂ့ၤန့ၣ် ပှၤမုၢ်မုၢ်ပှၤမုၢ်ပှၢ်တသ့ၣ်ညါဘၣ်နီၤ, နသုခံဂၤန့ၣ် နသုတကဲသးဖိသးမါဘၣ်, နသုကျဲအိၣ်န့ၣ် လဲၤလၢနသုကျဲ, နသုမ့ၢ်ဟဲမၤတံာ်တာ်သးဒ်သးမ့ၢ်ဘၣ်စ့နသုဒီးသးကစ့နသုလီၤ. ပှၤတုၤလၢတဲဝဲဝံၤန့ၣ် ပှၤအိၣ်လၢသ့ၣ်ခီၣ်ထံးခံဂၤန့ၣ် မဲာ်ထီၣ်ဂီၤဒ်နၤဧၢ မဲာ်ထီၣ်ဂီၤဒ်န့ၣ် မဲာ်သးချံန့ၣ်ထီၣ်ဂီၤကယီကယီနၤ တဘျီန့ၣ်ကၠူကူလိာ်သးနၤ, လၢကၠူကူလိာ်သးန့ၣ် မ့ၢ်ကကဲထီၣ်မတၤဒု ကကဲထီၣ်မတၤဒုသ့ၣ်ညါဘၣ်နၤ တကဲထီၣ်ဒ်ဒီး မိၤဆိဖးဒိၣ်န့ၣ်လၢ သ့ၣ်ခံန့ၣ် ပာ်ညိၣ်လီၤဝဲကျိန့ၣ် တီတီက့ၤန့ၣ် တၢ်မုၢ်ပှၢ်တဘိန့ၣ် ပျိာ်ခိၣ်ဒီးပျိာ်ခိၣ်န့ၣ် တၢ်တဲဝဲပှၤမိၤဆိဖးဒိၣ်တဂၤန့ၣ် အကျိန့ၣ် ပာ်အိၣ်ထီၣ်ဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိန့ၣ် ပာ်အိၣ်ထီၣ်တထံၣ်ဃီဘျီဒုန့ၣ် နပှၤလၢတၢ်ဖးလၢ်န့ၣ် ပဆဲးဆူငွဲၣ်လူၤကီၢ်ပာ်သူဒ်န့ၣ် နပှၤကူပှၤကညီကလုၢ်နဘျီဝဲလီၤ. လီၤဒီးပသံလၢဘီၣ်သိၣ်ကလုၢ်ဒ်န့ၣ် တၢ်တဲဝဲတဘျီညါဒီး ကဲထီၣ်ဘီၣ်သိၣ်ခံဒုဒဲးလံနၤဧၢ. ပှၤကွၢ်ဝဲဘီၣ်သိၣ်န့ၣ်န့ၣ် တဲဝဲဒၣ်တၢ်မိၢ်တဒုဖိတဒုနၤဧၢ. တဘျီန့ၣ် မ့မ့ၢ်လၢဆိမိၣ်ဆိခံန့ၣ် ပှၤလီၤပံာ်လၢကၠီ, တၢ်မ့ၢ်သးလါန့ၣ် တၢ်ကပီၤလီၤအဃိန့ၣ် အဝဲဒၣ်ကွၢ်ဝဲဖျါလီၤ. တၢ်မ့ၢ်သးလါကပီၤလီၤန့ၣ်ဒီး တမ့ၢ်လၢလါဒိၣ်လါပှဲၤက့ဘၣ်, တၢ်လါနာ်က့ဒီး လၢအဆၢကတီၢ်ဒီးကပီၤက့ၤသု. တဘျီန့ၣ် ဖးပျဲၢ်တအံၤလီၤကဒီးကျိချံပှၤသးလၢအသီနၤ, တအံၤလီၤတခီခီ, ရူထီၣ်ဒီးပဒူၣ်ပဒ့ၣ်ဒီးတၢ်အူတၢ်ပီတခီခီနၤ, ဝါ, ရူထီၣ်ဝဲန့ၣ်အတၢ်ပီကဝံၤလီၤနၤဧၢ. တၢ်တဲဝဲဘီၣ်သိၣ်တဒုခံဒုန့ၣ်န့ၣ် နကွၢ်ဝဲဒၣ်တၢ်မိၢ်တဒုဖးတဒု, တၢ်မ့ၢ်သးတၢ်ကမ့ၢ်ဘီၣ်သိၣ်ဒီဖိမိၢ်သ့ၣ်ညါဘၣ်. တဘျီန့ၣ်န့ၣ် ဝါ, ဘီၣ်သိၣ်ခံန့ၣ်ခံဒုန့ၣ်န့ၣ် အတၢ်ငွဲၣ်လူၤတဘျီဖိယဲလီၤနၤဧၢ, အတၢ်တၢ်ရံၣ်ခံကဒၢပ့ၢ် ဖးပျဲၢ်ကွၢ်လီၤဟၢ ဖဲလဲၣ်နၤ, ခူပူၤတဘ့ၣ်ယၤပူၤ ပှၢ်ပူၤတဘ့ၣ်ယၤပူၤဒီး ဖဲလဲၣ်နၤ ဟၢ ကဟဲလီၤတၢတၢတဘျီလီၤဒီး ခူကစၢ်ပှၤကစၢ်တၢ်ဝံတၢ်နါဘီၣ်သိၣ်တၢ်ဝဲ ကအံၤတထံၣ်ဘျီန့ၣ် တူၢ်ယကျိတဘူၣ်မီၢ်ခံဘျီနီတဂၤန့ၣ်, ဘၣ်တထံၣ်ဒီး တူၢ်ဝဲတန့ၢ်မနုၤ ဝဲတၢ်တဲဝဲဖးပျဲၢ်ပာ်ဒိၣ်လိာ်သးန့ၣ် မိၤဆိဖးဒိၣ်တဂၤအံၤ, ပှၢ်တဘျီန့ၣ် ပှၢ်ဖးပျဲၢ်န့ၣ်န့ၣ် ကွၢ်ဒီးယၤခီ ယၤခီနၤ, မိၤဆိဖးဒိၣ်န့ၣ် ကွၢ်ဒီးယၤခီ ယၤခီတဘျီဒီး ပှၢ်ပလၢၢ်ဘၣ်ဝဲဒ် ပလၢၢ်ဝဲလၢတၢ်အၢတၢ်သီတၢ်ကိၢ်တၢ်ဂီၤအကၠိတကၠိက့ၤ, တၢ်မ့ၢ်သးဒ်တသ့ၣ်ညါဝဲမိၢ်လံၤမိၢ်ပှၢ်ဘၣ်နၤဧၢ. တဘျီန့ၣ်အဝဲခီ ခီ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 လီၤဒၣ်ဖဲန့ၣ်တဘျီဒိၣ်ဒိၣ်နၤ တၢ်တဲဝဲလၢ အယံၤန့ၣ် ပှၢ် သ့ၣ်သရူးသးဝးသရူးသးလံနၤ ဝးလၢအယံၤန့ၣ် အဝဲနၢ်ဟူဝဲလၢတၢ်ဟဲစံၣ်သီၣ်တခါနၤဧၢ, တၢ်ဟဲစံၣ်သီၣ်တခါဒီးအမိၢ်ပှၢ်ဖးဒိၣ်ညါနၤဧၢ. ဘျီန့ၣ် အဝဲန့ၣ်ခီလီၤ, ဟဲဒီးဘၣ်ကျိချံပှၤသးမူနီၤလီၤ, တၢ်အူတၢ်ပီဒီးသူဝဲလၢအဆူၣ်ကတၢၢ်လၢကစၢ်နးဝဲသ့တခါက့ၤလီၤ. တဘျီန့ၣ်န့ၣ် ဝဲနၤတၢ်ဟဲစံၣ်န့ၣ် ဘူးထီၣ် ဘူးထီၣ်ဘူးထီၣ်နၤ ပှၢ်တဘျီဖိန့ၣ် ဝ့ၢ် အတၢ်ပၢထီၣ်လၢကဆီမံၤကလုာ်နၤဧၢနၤ ဝါ ဝါန့ၣ် အဝဲကဆီတကိးယါန့ၣ်ဘၣ်နၤဧၢ, တၢ်မ့ၢ်သးကဲဒီခံတဘၣ်ဘၣ်. တဘျီန့ၣ် ကဆီတရၢန့ၣ် မ့ၢ်အိၣ်ပှဲၤဒုပှဲၤဒုတသ့ၣ်ညါက့ဘၣ်, သ့ၣ်ညါမး ပှၤကအံၤဒီးကံကံဒီးကံန့ၣ်ဖု, တၢ်တဲဝဲဟဲတုၤတရံးန့ၣ် မ့ၢ်တၢ်အူတၢ်ပီမ့ၢ်ဆါလီၤဝဲစံကွဲးမတၤဒုကွဲးသ့ၣ်ညါဘၣ်. ကဆီတရၢန့ၣ် ဟဲက့ၤတဲညါမးဖးပျဲၢ်သ့ၣ်န့ၣ်, က့ၤတဲမးဒီး ကဆီဒၣ်ဒုအါကဒီးက့ၤ, ပှၤတၢ်တဲဝဲက့ၤတဲဝဲဖဲန့ၣ် တၢ်ဘျါတဒိၣ်လီၤနၤဧၢ, သ့ၣ်တခိၣ်န့ၣ်လီၤကညါမး, ဒီးသ့ၣ်တခိၣ်န့ၣ် ပှၤတၢ်တဲဝဲထီဒီးဖးထီညါနၤဧၢ, အဃိန့ၣ်ဒုး ပှၤဖးပျဲၢ်နၤ မ့ၢ်တၢ်ဘိၣ်တၢ်စၢၤဂုၤဂၤဒုးသ့ၣ်ညါဘၣ်နၤ ကၠီဝဲချုးဘၣ်, မ့မ့ၢ်လၢကျိချံပှၤသးထၢၣ်တဖျၢၣ်ဒီးကျိတခိၣ်န့ၣ်ဝံၤဒီးလၢ ချၢဃံန့ၣ် ပှၤဖးပျဲၢ်ကံဂၤမးသ့ၣ်န့ၣ် ဃီဃာ်ဃီဃာ်ဃီဃာ်တလီၤဆီဒီး အဝဲတခူၣ်သီၣ်ထီၣ်သ့ယံၤဘၣ်နၤဧၢ. အဝဲကံဂၤသ့ၣ်န့ၣ် ထီၣ်ဒီးထီၣ်ထီၣ် ပှၤသ့ၣ်န့ၣ်လီၤကၢ်မးကယီကယီ သ့ၣ်တခိၣ်န့ၣ်တၢ်ပျံၤမုၢ်ဆှီၣ်ဘိအါကဒီးက့ၤ, အဃိန့ၣ် အဝဲလီၤကၢ် လီၤကၢ်လီၤကၢ်န့ၣ် ပှၤထီဒီးဖးထီညါနၤဧၢ, လဲၤလီၤကၢ်ကဲဘူးတြီတြၢ်လီၤဝဲသးလၢ ချၢဖးဒိၣ်တခိၣ်န့ၣ်အလိၤနၤ. တဘျီန့ၣ် ပှၤဖးပျဲၢ်လီၤတဲာ်လၢဖဲန့ၣ် ချၢကဆိန့ၣ် ကစၢ်ကိးညါမး အဆါရၣ်လဲၣ်နၤ, တဘျီန့ၣ် အဂၢၢ်ဒီးမၤကပံာ်ပံာ်ကပၤပၤနၤပှၤ, တုၤလၢသ့ၣ်တခိၣ်န့ၣ်လီၤကၢ်ဖဲန့ၣ်ထံၣ်န့ၣ် ဖးပျဲၢ်ကွၢ်ဟ့, ကဆီတရၢန့ၣ် အတၢ်ကွၢ်ထီၣ်မးလၢ အတၢ်အိၣ်လၢချၢခံန့ၣ်သၢ, မိၤဆိဖးဒိၣ်တဂၤန့ၣ် အတၢ်ဘူၣ်ဖးဂ့ၤညါနၤဧၢနီၤ, အအိၣ်လၢချၢခံန့ၣ် ပှၤချၢတခိၣ်န့ၣ်ဒီးအတၢ်ဒိၣ်ဒီးထီကဒီးက့ၤ ဒီးကဆီဒုတၢ်ထီၣ်သ့တသ့ဒီး, ဝါ ကဆီတရၢန့ၣ်ကွၢ်ထီၣ်မးတဒု တဒု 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 နမဲာ်သးချံနီၣ်ညါမးဂီၤအု ကလးယၤ, ဝါတဘျီဖိလၢနၤဧၢ လၢချၢဒ့လိၤန့ၣ် ပှၤတၢ်ကပီၤထီၣ်မးမျါ ဖျါထီၣ်မးလၢမုၢ်ဃါချၢတဂၤနၤဧၢ, ဝါတၢ်ဖျါထီၣ်မးလၢမုၢ်ဃါချၢတဂၤအံၤတဘျီညါဒ်န့ၣ်, အဝဲမုၢ်ဃါချၢတဂၤအံၤအမဲာ်သးတဘ့ၣ်န့ၣ်ဒုး တလီၤဆီဒီးမုၢ်ဂၤနီၢ်ပဲာ်က့ၤဘၣ်. တဒ်သိးလၢအဝဲထံၣ်ဝဲလၢမုၢ်ဆါခါကိးဝဲန့ၣ်ဘၣ်နၤဧၢ, ကိးဝဲမုၢ်ဆါခါန့ၣ် တၢ်မဲာ်သးလီၤလီၤကွံဒံးနီၤ, အဝဲလီၤဂာ်ခိရံယါမတၤဖိဒံး, ဝါတုၤလၢအဝဲထံၣ်ဝဲလၢမုၢ်နၤခီဒ်န့ၣ်, အတၢ်မဲာ်သးန့ၣ်တဲတသ့လၢၤဘၣ်. ထိၣ်ပူၤထိၣ်ပာ်တဲာ်မုၢ်တဲာ်ဖးဒီးသွံၣ်လီၤပှီၤယုၢ်ဒီးမဲာ်သးချံခံတိၣ်န့ၣ် ဟဲလီၤတဲာ်လီၤတလီၤတဲာ်ဃီဒီးမဲာ်အိၣ်ခီတအိၣ်မဲာ်အိၣ်လၢမုၢ်နုာ်မ့ၢ်မုၢ်ထီၣ်ဘ့ၣ်ကလံၤထံးဘ့ၣ်ကလံၤကၠိဘ့ၣ်န့ၣ်, အဝဲဒီးသီဆ့ကူဆ့ကၤန့ၣ် နဃုသံဃာ်သံဒီးနၢပှၢ်မးလၢပျၢၤဒံးနီၤ. ဖးပျဲၢ်ပ့ၤမးဒၣ်ဒ့ခံနၤဧၢ, ပှၤဘျီန့ၣ် မုၢ်ဃါချၢတဂၤန့ၣ် တဲလီၤလံနၤ, ဖဲလဲၣ်, တၢ်လၢာ်ဖီ, လီၤတူာ်သံဖိလဲၣ်, ယမၢနက့ၤထီၣ်လၢ နတၢ်လီၢ်တၢ်ကျဲနတက့ၤထီၣ်ဘၣ်, တၢ်တဘျီညါဒ်နဟဲမၤအံၤအံၤ, ကတဲဒၣ်ကတၢ်အံၤဂ့ၤဒၣ်နၤ, ပှၤတၢ်မုၢ်ပှၤတဘိန့ၣ် တဘျီန့ၣ် ပှၤဖးဖျဲၣ်ခးချ့တၢ်လၢဘၣ်ဘၣ်န့ၣ် ဟဲဃီၤစံၣ်ဝဲလၢမိၤဆိဖးဒိၣ်တဂၤန့ၣ်အိၣ်လံနၤဧၢ. ဟဲဃီၤစံၣ်န့ၣ် တမ့ၢ်ဟဲစံၣ်လၢခံခီဃီဘၣ်. အဝဲဟဲစံၣ်န့ၣ် ဟဲစံၣ်ဘျံးကဒါသးလၢလွံၢ်ခီခီန့ၣ်, ဟဲစံၣ်တလီၤဆီဒီးစကီဘံယၢၤပ့ၤထဲကျဲအံၤဘၣ်, အဝဲစံၣ်ညါမး ဂီၤငါ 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 တဘျီန့ၣ် အဝဲတခွ့ခီလၢမိၤဆိတဂၤန့ၣ်အိၣ်န့ၣ်, ပှၤတခွ့ခီလၢမိၤဆိတဂၤန့ၣ်အိၣ်ဝံၤတထံၣ်န့ၣ်, ပှၤဝဲကၠီၣ်လီၤကဲဘံၣ်မိၤဆိကီးန့ၣ်, ပှၤဘံၣ်ညါမိၤဆိန့ၣ်, နပှၤဒွးဝဲလၢကဘံၣ်သံဝဲက့ၤလီၤနၤဧၢ. အဝဲကဲဝဲမိၤဆိဖးဒိၣ်တဂၤန့ၣ်ကီးဒီး အဝဲကဲဒီးကဲ, ကဲ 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 ကဲဝဲဘၣ်ဆၣ်သနာ်က့န့ၣ် တၢ်တဲဝဲမိၤဆိတဂၤန့ၣ် ပှၤကဲအကီးန့ၣ် တလီၤဆီဒီးပှၤလဲၤကဲတကွံကီးဘၣ်, တလီၤဆီဒီးပှၤလဲၤကဲတကွံဒုးဘၣ်. ပှၤကဲန့ၣ် ပှၤ နတၢ်ဂံၢ်ဖးဆူညါနၤ မုၢ်ဃါချၢကစၢ်တဂၤန့ၣ် ပှၤတၢ်ကဲညါကီးန့ၣ် နထီၣ်ဘးမး 5 မံးနံး 6 မံးနံးညါနၤဧၢ, ဖးပျဲၢ်ကးတဃဲလိာ် တဘျီန့ၣ် တဲဝဲကဲ ချၢကစၢ်ချၢမုၢ်ဃါဧၢ, တဘျီညါနကဲထၢၣ်ပသံကကိးဒီး ပှၤဝဲလၢထီၣ်စုညါသးလၢဘၣ်ဘၣ်န့ၣ် လၢညါမးမုၢ်ဃါချၢမဲာ်သးန့ၣ် ဖၠါ ဖၠါ ဖၠါနၤ, လၢဝဲမုၢ်ဃါချၢဖဲန့ၣ် မဲာ်သးခံဒံးသၢထံၣ်န့ၣ် တနလၢထဲပသံလၢမဲာ်သး, ဟ့ၣ်လၢလၢမဲာ်သးတအါယၤဒီး ဖးပျဲၢ်ခးပညိၣ်ဃီခီဒ်လၢဘၣ်ဘၣ်န့ၣ် ထူဃီမးမုၢ်ဃါချၢတဂၤန့ၣ် တီတီခဲန့ၣ်သးန့ၣ်ဘၣ်န့ၣ် ဖူန့ၣ် မုၢ်ဃါချၢလီၤတဲညါ ဂူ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  အါပူၤ လၢဟီၣ်ခိၣ်လိၤန့ၣ်ဘှ့ၣ်ပြံ, အဝဲတဘျီန့ၣ် ဖးပျဲၢ်ကွၢ်လီၤကိာ်ဘိ, ကိာ်ဘိဘၣ်နီတမံၤဘၣ်, တၢ်တဲဝဲအဝဲကွၢ်လီၤစုဒ့န့ၣ် နတၢ်ခုဒီးမၤမျၢ်, မၤမျၢ်နၤဧၢ, ပှၤတဘျီန့ၣ် ဒ်သိးဒီးကသံၣ်န့ၣ် အဝဲပလၢၢ်ဘၣ်ဝဲလၢ ဖုသးပှၢ်ဆါန့ၢ်ကသံၣ်ပံကသံၣ်ကျၢၤတခါန့ၣ်, တမ့ၢ်ဒ်သိးဒီးကသံၣ်ပံကသံၣ်ကျၢၤ ထါမတၤအ့ၣ်စံၣ်ပြဲဘၣ်နၤဧၢ, ကဲဝဲကသံၣ်ပံကသံၣ်ကျၢၤလၢအဆူၣ်ကတၢၢ်တကလုာ်နၤဧၢ, နတၢ်န့ၣ်ဖးဆူၣ်ဒ်န့ၣ်ဆူၣ်ဒံး အတၢ်ကသွံထီၣ်မးနၤဧၢ, အဝဲတဘျီန့ၣ်န့ၣ် နတၢ်တဲဝဲ အဝဲဒ်ပှၤထံၣ်သးတန့ၢ်လၢၤဘၣ်, ဘၣ်ဒီးကသံၣ်ထီၣ်သု, တဘျီန့ၣ်အဝဲအိၣ်လၢ ချၢခံန့ၣ် စံၣ်ဂၤညါမးချၢဒ့ခိၣ်န့ၣ် စူၤစူၤစူၤတခွဲလၢညါ စူၤ လၢကဆီကျါန့ၣ် ချၢဃံဒုးအိၣ်ဒီးကျိ, ကပၤဒီးအိၣ်ဒီးထၢၣ်, ယီၢ်ဒ့လိာ်ဒီးဒီလီၤ, တခွဲလီၤလၢ ကဆီမဲာ်ညါတဘျီဃီန့ၣ် ဟ့ၣ် တၢ်တဲဝဲကဆီတဒုန့ၣ်န့ၣ်, ကဆီတရၢန့ၣ်န့ၣ် နအတၢ်ဒုးအိၣ်တဘျုးလၢဒုညါ, ဖးပျဲၢ်ဝးလီၤဝဲလၢကဆီကျါထံၣ်န့ၣ် တၢ်တဲဝဲဟ့ၣ်ကဆီတဒု မၤတၢ်ယီၤတဘူးဘၣ်နီၤ, ကဆီတဒုမးမၤဘူးအီၤတဘူးဘၣ်, အဝဲတမ့ၢ်ပတဲမ့ၢ်ဖဲပူဘၣ်နီၤ ကဆီတဒု မၤတၢ်ယီၤမၤဘူးအီၤတဘူးဘၣ်နီၤ, ကဆီတရၢန့ၣ်ဂုၤသးလဲၤကၠီနၤ, ဖးပျဲၢ်ပှၢ်ဟးကွၢ်ကွၢ်တဘျီဖိန့ၣ်, တၢ်တဲဝဲလၢ တၢ်ကပၤထံးန့ၣ်, လီၤဂာ်ဒ်သိးဒီးမ့ၣ်အူကဲဖဲန့ၣ်တခါနၤ, ကဲမးမျါ, မျါမျါနၤ, ဖးပျဲၢ်ကွၢ်ဟ့ၣ်, ဟ့ၣ်, မတၤဒုးဖဲန့ၣ်တခါလီၤ, အဝဲဟဲဂီၤညါဒုး, ဒုးလၢဟဲဂီၤဝဲတထံၣ်န့ၣ်, ထံၣ်ဝဲလၢတၢ်ပိာ်ခွါတဂၤနၤဧၢ အဝဲထံၣ်ဝဲလၢတၢ်ပိာ်ခွါတဂၤဒုန့ၣ်, ဝဲလီၤဂာ်မးဒ်သိးဒီးလၢ ဖုသးပှၢ်လၢအတၢ်ဆဲးန့ၣ်အီၤ ကသံၣ်ပံကသံၣ်ကလၢၤတဂၤန့ၣ် တဲဝဲလၢအပၢ်န့ၣ် ဟဲတိၢ်ဝဲလၢညါလၢပျၢၤတဲဝဲဒ်န့ၣ်အသိးန့ၣ်, အတၢ်န့ၣ်မ့ၣ်အူကဲထီၣ် တၢ်မ့ၢ်သးတမ့ၢ်လၢမ့ၣ်အူကဲထီၣ်ဒ်သိးဒီးပှၤလူဝဲဒီးယ့ၢ်နၤစံးဘၣ်နီၤ, အဝဲမ့ၣ်အူကဲထီၣ်ဒ်သိးဒီးလၢ အဆ့ခူဆ့ကၤန့ၣ်မၤသးကပီၤမးဂီၤ, ဂီၤဂီၤဂီၤန့ၣ် အလိၤန့ၣ်ခုၣ်ထီၣ်မးကသံသံကဖးဖးန့ၣ်, မၤဝဲသးဒ်န့ၣ် တဘျီန့ၣ်, တပျၢ်ဖိလၢတၢ်ပိာ်ခွါတၢ်တဲအီၤ, ဟ့, ဖဲလဲၣ်နၤပှၤဒူလၢၢ်ခိၣ်ဖိဧၢ, နတဂၤအံၤတနဟဲလီၤတုၤကဒီးလၢယတၢ်လီၢ်တၢ်ကျဲလံမးနီၤ, ဘၣ်မနုၤအဃိလၢနဟဲလီၤလၢယတၢ်လီၢ်တၢ်ကျဲလဲၣ်, ယတဲနၤလၢညါတဘျီလံနမ့ၢ်ဧါ, ယတၢ်လီၢ်တၢ်ကျဲန့ၣ် ဟဲလီၤလၢတဂ့ၤ, တဘျီညါဒ်နဟဲလီၤဒ်န့ၣ်, ယကဘၣ်မၤသံနၤလီၤဃီ တဘျီန့ၣ်ဖးပျဲၢ်ဖုမၤဆၢဖုနၤ, ဒီးဖဲလဲၣ်နၤ, နကဲကၠီသူကၠီဝါမတၤလီၤ, ယတဟဲလီၤဘၣ်တၢ်လီၢ်တၢ်ကျဲနီတဘျီဒီး ယဟဲလီၤဘၣ်တၢ်တဘျီလီၤဒီး first time, first time, ယတဟဲလၢညါနီတဘျီဒီး, နတိၢ်နီၣ်နၤတဘၣ်ဒ်မ့ၢ်ဝဲလဲၣ်, နတဟဲဘၣ်နီတဘျီ, ယတဲနၤလၢညါလံန့ၣ် ဟဲတဂ့ၤ, နဟဲကဒီးလံတဘျီညါဒ်န့ၣ်, ဝဲတၢ်တဒုကသါလၢၤဘၣ်နၤဧၢ ဝဲတဘျီန့ၣ်, မ့ၢ်လၢရၤကစၢ်ဟီ အခူကစၢ်ပှၤကစၢ်ဟဲကီး ကီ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 နၤ ပှၤတဘျီနၤတၢ်ဆဲးခိၣ်လံန့ၣ်, ပှၤတၢ်တဲဝဲဆဲးခိၣ်တဘျီညါဒ်န့ၣ်, နဒ်သိးဒီးလၢလီၢ်လၢမူခိၣ်န့ၣ် အဖျါလီၤမးနၤ ကြီကြီ, ကြီကြီနၤ, မ့ၢ်ဖးပျဲၢ်အထၢၣ်အမီၢ်အကျီအဝၤဖျီလၢကၠီ တဘျီန့ၣ်န့ၣ်, အဝဲမ့မ့ၢ်လၢကီၢ်ကစၢ်ခူကစၢ်ပှၤကစၢ်တဂၤန့ၣ် မၤဒၢးအီၤန့ၣ် နတၢ်ကွံတၢ်အဲၣ်အီၤဒီးလၢၢ်ကပၤဒီးလ့ကပၤဒီးတၢ်ကၠီအုၣ်အီၤဒီးသ့ၣ်ဒီးဝၣ်တၢ်ထူတံၢ်ယီၤတံၢ်ခးပၢၢ်ဝဲန့ၣ် ပှၤဖးပျဲၢ် မီၢ်တခိၣ်တချုးနီၤထံနၤ, တဘျီန့ၣ်, အဝဲတၢ်တပျ့ၤ တပျ့ၤတပျ့ၤကတ့ၢ်တၢ်ဒီခီနၤရံၣ်ယဲနၤ, တဘျီန့ၣ် မိၤဆိဖးဒိၣ်တဂၤန့ၣ် ပှၤဒိးဝဲဒၣ်တဘျီညါဒီးခိၣ်နွံခးဘဲလၢာ်လံအသး, ပှၤတဂၤဖျဲၣ်ရၣ်ဒီးဃးခိၣ်တချုးနီၤထံဒီး ပှၤတၢ်တဲဝဲဒၣ်ဘၣ်ဒိဒုတဘၣ်ဒိက့ၤဘၣ် မိၤဆိတဂၤန့ၣ်, တဘျီန့ၣ်ဖးပျဲၢ်ပတုာ်ဒ်နၤနၤ, ဟ့, ဟ့, stop, stop ဝဲ ပတုာ် ပတုာ်, ပတုာ်တထံနၤ ကစၢ်သံကွၢ်နၤထံနၤ, တဘျီန့ၣ် ပှၤကစၢ်ခူကစၢ်ကီၢ်ကစၢ်တဂၤန့ၣ် ပတုာ်နၤ, တဘျီန့ၣ် မိၤဆိဖးဒိၣ်တၢ်တဲ, လဲၤနၤခွါ, ဒီးနတဲကွၢ်ယၤတထံၣ် ယတဟဲလီၤဘၣ်လၢနတၢ်လီၢ်တၢ်ကျဲနီတဘျီဒီး ဘၣ်မနုၤဃိလၢနတဲလၢယဟဲလီၤလၢနတၢ်လီၢ်တၢ်ကျဲလၢညါလဲၣ်. တဘျီန့ၣ်ကီၢ်ကစၢ်တၢ်တထံၣ်နီၤ ဟ့ တၢ်လၢယတဲနၤန့ၣ် တမ့ၢ်ဒ်သိးလၢနီၢ်ခိနီၢ်ကစၢ် နကဲပှၤဒူလၢၢ်ခိၣ်ဖိကဲဘၣ် လၢနတၢ်ဂ့ၤတၢ်ဝါ နတၢ်စိတၢ်ကမီၤလၢနနာ်အီၤသ့လၢအပံအကျၢၤတခါန့ၣ်ဟီ, လၢညါန့ၣ်အဟဲလီၤဘၣ်တဘျီ, ခီဖျိလၢအဝဲပၢၤနၤဃၣ်နၤအဃိန့ၣ် တဘျီညါဒ်ယကဘၣ်မၤသံနၤလီၤနၤဧၢ. ဝဲတဘျီန့ၣ် အဝဲသ့ၣ်ညါဝဲလၢအပှၤအံၤ ဖုသးပှၢ်ဟ့ၣ်အီၤကသံၣ်ပံကသံၣ်ကျၢၤတခါန့ၣ် အကဲဝဲဒၣ်အပၢ်န့ၣ်သူဝဲလၢညါလီၤနၤဧၢ. လဲၤကမၣ်သးလံ, ဝဲကမၣ်သးနာ်က့န့ၣ် ဖးပျဲၢ်န့ၣ် တၢ်တဲဝဲတပျံၤဝဲခိကစၢ်ကီၢ်ကစၢ်တဂၤဘၣ်. တဘျီန့ၣ် ပှၤဝဲပဒုးပဒဲးရူတၢ်အူတၢ်ပီလံနၤဧၢ. အဝဲပဒုးပဒဲးရူတၢ်အူတၢ်ပီ နံၤနူၤနံၤနူၤနံၤနူၤတဘျီဖိန့ၣ်န့ၣ် တၢ်တဲဝဲပှၤ ကလံၤန့ၣ်ဟဲအူညါမးဝူနၤ, ကလံၤန့ၣ်ဟဲအူန့ၣ် တဝံၤတၢ်တဝံၤ တဝံၤ တဝံၤ တဝံၤတဘျီန့ၣ် မ့မ့ၢ်လၢပှၤကညီလၢအဝဲမ့ၣ်အူကဲထီၣ်လၢလီၤကွၢ်ဒီး ဖဲလဲၣ်နၤ နအံၤနတၢ်သ့တၢ်ဘၣ်အိၣ်က့ၤမၢနၤ, တဲတၢ်ကတၢၢ်ဒီး ဝၤကလုာ်တဘိန့ၣ်ဒီးဝၤကလုာ်လီၤ, ဝၤကလုာ်တဘိန့ၣ် အိၣ်ဟဲကျဲဖျိးဖျိးသ့ၣ်ညါဘၣ်. အဝဲဟဲညါမး ဝူ ဆဲးညါမးတၢ်ပိာ်ခွါတဂၤခီ မ့ၢ်နဲခူကစၢ်ကီၢ်ကစၢ်သ့ၣ်ညါမး တတီဟဲန့ၣ်သးန့ၣ်ပှၤဒီးသးန့ၣ်ပှၤန့ၣ် ဆှီ ဖျီလၢဘၣ်ခီပၤ, ဖျီလၢဘၣ်ခီပၤန့ၣ် ဖးပျဲၢ်ကိးညါ အ့ ဟ့ လီၤတူၢ်သံဖဲလဲၣ်နၤဟါ, ဝၤတဘိအံၤဟဲကျဲဖျိး, ဝၤဖးပျဲၢ်ထီညါမး ဝၤတဘိန့ၣ် မ့ၢ်တၢ်ခံကဒါသၢကဒါနၤဧၢ, မ့မ့ၢ်လၢ မိၤဆိဖးဒိၣ်န့ၣ်ကွၢ်နၤ ဟ့ ဒီးပှၤတဂၤယပျၢ်လီၤ ယတၢ်အူတၢ်ပီ ယကိးဝၤကလုာ်ဝၤခူကစၢ်ဝၤကစၢ်တဘိဖးဆူညါဒီး တကးဝဲအဃဲအီၤ, တဘျီန့ၣ် ဝဲမ့ၢ်လၢ အဝဲခူကစၢ်ကီၢ်ကစၢ်တဂၤနာ်က့န့ၣ် အ့ဟ့ၣ် ကမၤတပှၢ်တၢၢ်ယဲနၤ, ဘျီနၤ, ခူကစၢ်ကီၢ်ကစၢ်တဂၤန့ၣ်သု, ပှၤဝဲဒ်သိးဒီးအထုကဖၣ်သးကမဲာ်ရိတၢ်အူတၢ်ပီက့လီၤ, နမ့ၢ်တဲ ပှၤတဘံယၤဖိန့ၣ် တၢ်တဲဝဲ ပှၤမ့ၢ်ဘၣ်ဃးလၢသ့ၣ်ဂံၢ်ဝးဂံၢ်သ့ၣ်ဖိဝးဖိသ့ၣ်ဂံၢ်ဝးကဲတရၢန့ၣ်သု ပျံၤမုၢ်ဆီဘိတရၢန့ၣ်, နပှၤဟူထီၣ်ဂဲၤဒီးညါဃီဃာ်ဃီဃာ်နၤဧၢ တဘျီန့ၣ်ဒီး, ပှၤဟူထီၣ်ဂဲၤဒီးတဘံယၤဖိန့ၣ်, မ့ၢ်လၢမုၢ်နုာ်ဘိမုၢ်ထီၣ်ဘိကလံၤထံးဘိကလံၤကၠီဘိသ့ၣ်ညါမးနၤဟဲညါ, ဟဲဘံပာ်ညါမးပှၤတဂၤန့ၣ်န့ၣ် မိၤဆိဖးဒိၣ်တဂၤန့ၣ်, ပှၤဟဲဘံပာ်ညါနၤဧၢ, ပှၤဘံပာ်တဘျီန့ၣ်န့ၣ်, နဖးပျဲၢ်ဂဲၤပျုၢ်လံနၤဧၢနၤ ဂဲၤပျုၢ်န့ၣ် ပှၤဝဲယူသီၣ်တဲဝဲပျံၤမုၢ်တရၢန့ၣ်, နပှၤဂဲၤပျုၢ်န့ၣ် ပျံၤမုၢ်တရၢန့ၣ် သီၣ်တဲရုရုဘံရုရုလၢနၤ ခူကစၢ်ကီၢ်ကစၢ်တဂၤန့ၣ် ထးခိၣ်န့ၣ်မ့ၢ် ဆီခံထိ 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 ဆီခံထိနၤဧၢ, ပှၤရူတၢ်အူတၢ်ပီဖးန့ၢ်က့ၤလီၤ. တဘျီန့ၣ်ဒီး, မိၤဆိတဘၣ်န့ၣ်, တၢ်တဲဝဲမိၤဆိတဂၤန့ၣ် ဂဲၤပျုၢ်ဒီးကသံၣ်ပံကသံၣ်ကျၢၤဒီးဆူၣ်ထဲလဲၣ်ထဲလဲၣ်သ့ၣ်ညါယလၢက့ၤဘၣ်, တဘျီန့ၣ်, ဂဲၤပျုၢ်ဝဲန့ၣ် ပျံၤမုၢ်ဆီဘိတရၢန့ၣ် သီၣ်တဲဝံၤဒီးဟဲရုၢ် သီၣ်တဲဝံၤဒီးဟဲရုၢ်နၤဧၢ, ဝါ ဂဲၤပျုၢ်ဂဲၤပျုၢ်တုၤ, မးလၢအဂံၢ်အဘါတအိၣ်လၢၤဘၣ်န့ၣ်, နတၢ်တဲဝဲတၢ်လၢကသံၣ်ပံကသံၣ်ကျၢၤနာ်က့ဒုး, ကမၤတၢ် 24/7 ဒုးတမၤဝဲယံၤဘၣ်နၤဧၢ, အဃိန့ၣ်ဒီးပှၤဝဲဂဲၤမးတုၤလၢ, ပျံၤမုၢ်ဆီဘိတၢ်ဂံၢ်တၢ်ဘါတရၢန့ၣ် ဘံတံၢ်မးန့ၣ် ဝးမးတကထြၢဝံၤတကထြၢ တကထြၢဝံၤတကထြၢန့ၣ်, တုၤလၢဒၣ်ပံပာ်အီၤဝးတလၢန့ၣ်, ဝးတၢ်တဲဝဲဖးပျဲၢ်န့ၣ်မၤဝဲတန့ၢ်လီၤညါညါဘၣ်နၤ, ထီၣ်ကကျိသီၣ်တဲာ်ဒၣ်ဝဲသံ, တဲလၢပျံၤမုၢ်ဆီဘိတရၢန့ၣ်ကဆူန့ၣ်, ဝးတဘျီန့ၣ် ခူကစၢ်ပှၤကစၢ်ကွၢ်န့ၣ်, တဲလံမုၢ်န့ၣ်, တဘျီညါဒ်နကဘၣ်သံဒီးကတဲဒီးဟီနၤ, ဝးတုၤလၢအဝဲတဲဝံၤန့ၣ်, တၢ်တဲဝဲပှၤဝဲဒုးမဲထီၣ်ဝဲသ့ၣ်ဖးဒီးအိၣ်ဖဲန့ၣ်တခိၣ်နၤ, ဒုးမဲ တၢ်ခူကစၢ်ပှၤကစၢ်ဒုးမၤဝဲသ့လၢ်သုနီၤ တမ့ၢ်တဲပိာ်ဘၣ်နီၤ အဝဲတၢ်ပှၤတဲဝဲဒ်န့ၣ်ဘၣ်တဲဒ်န့ၣ်လီၤ. တဘျီန့ၣ် အဝဲမၤဒုးမဲထီၣ်ဝဲသ့ၣ်ဖးဒီးအိၣ်ဖဲန့ၣ်တခိၣ်န့ၣ်, မဲထီၣ်ဝဲန့ၣ် မဲဘၢဝဲဒၣ်, တၢ်ပျံၤမုၢ်ဆီဘိအဘိၣ်တဘိဃီလၢ ဘုထံၣ်ဝဲ, အဝဲဘံတံၢ်ဝဲမိၤဆိဖးဒိၣ်တဘံန့ၣ်, မဲထီၣ်ဝဲလၢ သ့ၣ်ဂံၢ်ဆူၣ်ဝးဂံၢ်ဆူၣ်န့ၣ်, တဘျီန့ၣ် မိၤဆိဖးအဝဲ ခူကစၢ်ကီၢ်ကစၢ်န့ၣ် အဝဲတဲလီၤဝဲဒၣ်နၤ ကဲ, တဘျီညါဒုး ယခ့ယပှၤ ယကုၢ်ယပှၤ, နဒုးနမၤကဲန့ၢ်ယကုၢ်ယပှၤလံ, ယဟ့ၣ်နၤတၢ်ခွဲးတၢ်ယာ်တၢတၢတဘျီနတကနၣ်ဘၣ်, ခံဘျီတဘျီဒုးနမၤကဲန့ၢ်ယကုၢ်ယပှၤလံ, လီၤကၠိလီၤထီ နဟးလီၤလၢတၢ်လီၢ်တၢ်ကျဲဝဲပူၤတန့ၢ်ဘၣ် နကဘၣ်အိၣ်ဖဲလီၤထူလီၤယိာ်လီၤ. အဝဲတဲဝံၤဒီးထိၣ်လီၤမၤသးနၤ, တဘျီန့ၣ်ဒီး, တၢ်တဲဝဲမ့မ့ၢ်လၢ မိၤဆိဖးဒိၣ်တဂၤန့ၣ်, ပှၤတုၤလၢအဝဲသ့ၣ်ညါလီၤသးလၢထီၣ်ညၣ်ကျိသီၣ်တဲာ်ကဘၣ်ကဲထီၣ်ပှၤကုၢ်ပှၤပှၤလီၤဒ်န့ၣ်, အဝဲပှၤဟးထီၣ်ဝဲလၢအဂုၤအဂၤတန့ၢ်လၢၤဘၣ်နၤ ဘၣ်ဝဲလၢချၢၣ်တခိၣ်အပူၤန့ၣ်, အိၣ်ဘၣ်ကဲထီၣ်ဝဲဒ်သိးဒီးချၢၣ်မုၢ်ဃါတဂၤန့ၣ်, ဟးဝဲလၢတၢ်လီၢ်တၢ်ကျဲအဂၤတန့ၢ်လၢၤဘၣ်ဝဲဖဲန့ၣ်, ပှၤတဘျီန့ၣ်အဝဲလီၤမၢ်တၢ်န့ၣ်, နတနံၤဝံၤတနံၤ, တသီဝံၤတသီနၤ မ့မ့ၢ်လၢဒံၣ်ဖိဖိလံၤဖိမါလၢခံန့ၣ်, အတၢ်ထုကဖၣ်သးကမဲန့ၢ်အီၤတၢ်တၢ်ကီတၢ်ယၢၤဘၣ်က့ၤတၢ်ထံကစၢ်တၢ်တီကစၢ်က့ၤ တဘျီန့ၣ်ဘၣ်တၢ်ပှ့ၤတၢ်သးလၢအခိၣ်အနၢ်ပူၤယၤသ့နီၤ အကစၢ်ဒုးတၢ်အိၣ်ဂ့ၤလၢဝံလၢကလၤနံၤဧါ, တဘျီန့ၣ်တၢ်တဲဝဲဘၣ်တနၤန့ၣ် အဝဲက့ၤဒုးမံမီၢ်ဝဲအဖိအမါန့ၣ်, က့ၤဒုးမံမီၢ်ဝဲအဖိအမါလၢ ဟဲက့ၤတသ့လၢၤဘၣ်, သံတ့ၢ်လၢပှၢ်ပူၤလံ, ကဲထီၣ်က့ၤပှၤကုၢ်ပှၤပှၤလံ, က့ၤတသ့လၢၤဘၣ်, အဝဲဒုးမံမီၢ်ဝဲဒ်န့ၣ်, မ့မ့ၢ်လၢဒံၣ်ဖိဖိမါန့ၣ် ဂၢၤထီၣ်တထံၣ်န့ၣ် ဖုသံပျီၢ်ဂီၤတဲက့ၤဝဲတၢ်မံမီၢ်တဂၤဝံၤတဂၤ တဂၤဝံၤတဂၤန့ၣ် တၢ်မံမီၢ်တရၢန့ၣ် လီၤကျီၤဒ်သိးလိာ်သးကိးဂၤန့ၣ် တဘျီန့ၣ် ဒံၣ်ဖိဖိလံၤဖိမါလၢတၢ်ပှၤတၢ်သူၣ်ကိၢ်သးဂီၤဒီးသူၣ်ကိၢ်သးဂီၤတနီၤဒီး ဟီၣ်ဒီးယၢၤဒီးဟီၣ်ဒီးယၢၤတနီၤန့ၣ် လဲၤကးလၢတဝီသးပှၢ်လီၤဒီး ပှၤတဝီသးပှၢ်န့ၣ်က့ဒီးတၢ်ကူၣ်လၢ ညီဆ့ၣ်န့ၣ် ပှၤမၤစၢၤပၢ်တဘျီညါဒီး တၢ်တမ့ၢ်ဖိဃဲဃီၤစီၤပၤ စီၤပၤဃီၤလီၤဒၣ်အသးန့ၣ် ဘျီလီၤန့ၣ်ဒီး ပှၤဒံၣ်ဖိဖိလံၤဖိမါန့ၣ် ခီ ခီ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 ဝဲတၢ်ခီမးလၢမံၤတူၢ်ပှၤတီၤန့ၣ် တထံၣ်လၢအဝၤတဂၤဟဲက့ၤ တထံၣ်လၢအပၢ်တဂၤဟဲက့ၤလၢၤဒီး အသုသ့ၣ်န့ၣ်သ့ၣ်ညါက့ၤဝဲလၢအတၢ်န့ၣ်သံတ့ၢ်လၢပှၢ်ပူၤလံ. တဘျီန့ၣ်တၢ်တဲဝဲပှၤမ့ၢ်ဘၣ်ဃးလၢပှၢ်တဘ့ၣ်န့ၣ် တဘျီညါဒီး ပှၤပျံၤဝဲဒိၣ်မ့ၢ်ဒံးအလီၢ်နၤဧၢ အဃိန့ၣ်ဒီး ပှၤတလဲၤမၤဘူးအီၤဘၣ်. ပှၤအိၣ်လၢမုၢ်နုာ်ဂ့ၤမုၢ်ထီၣ်ဂ့ၤ, ပှၤအိၣ်လၢကလံၤထံးကလံၤစိးဂ့ၤ, ပှၤမ့ၢ်နၢ်ဟူဝဲလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် ပှၤလဲၤဝဲတဘူးနီတဂၤလၢၤဘၣ်. အဃိန့ၣ်ဒီး မ့မ့ၢ်လၢမိၤဆိတဂၤန့ၣ်ဒီး အဝံကလၤန့ၣ်ဒီး ဘၣ်ကဲက့ၤဝဲဒၣ်ခူကစၢ်ပှၤကစၢ်လၢရၤကစၢ်ပှၤမ့ၣ်အူကစၢ်တဂၤန့ၣ် လၢပှၢ်ဖးဒိၣ်တဘ့ၣ်န့ၣ်အပူၤ လီၤထူလီၤယိာ်န့ၣ်လီၤ. အဃိန့ၣ်နီၤနီၤ ကဲနီၤဒီပုၢ်ဒီဝဲၢ်သ့ၣ် နီၤနီၤ ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢမိၢ်ပူၤတၢ်လီၤဆူၣ် လၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ. ဒီးပှၤမိၤဆိဖးဒိၣ်တဂၤအံၤန့ၣ် အဃိန့ၣ်ဒီး ယတဲဒၣ်မ့ၢ်လီၤတိၢ်လီၤတဲာ်, မ့ၢ်လီၤဖျဲးလီၤဟိ မ့ၢ်ကမူကမၣ်တလၢကၠီပှၤဒီးဝံသးစူၤလီၤ. ပှၤတဲဒၣ်ပာ်ဃုာ်ဖုဒီးတၢ်ဆိၣ်တဖျၢၣ်ခံဖျၢၣ်နၤဧၢ, အဃိန့ၣ်ဒီး တမံၤဂ့ၤတမံၤဂ့ၤဒီး ပှၤလၢကနၣ်မ့ၢ်မုာ်တနီၤဒီးမၤဘၣ်, ကနၣ်မ့ၢ်တမုာ်တနီၤဒီးမၤတဘၣ်က့ၤဘၣ်. ဆိကမိၣ်သးပှၤတဲတၢ်လ့ပျၢၤကတဲယိယိလီၤ, တၢ်မၤဒီးတၢ်ဆိၣ်တၢ်ထုဘၣ်. တဘၣ်ဖိဒီးသံထီမံထီၣ်ကဒီး တဘၣ်ဖိဒီးလီၤတူာ်သံထီၣ်ကဒီး အပှၤပှၤပှၤ, ယက့ၤကနၣ်က့ၤတၢ်မဲာ်ဆှးဟီကၢ်လၢ ဘၣ်ဆၣ်နာ်က့ဒီးမၤဘၣ်နီၤ. ပှၤလၢ comment မ့ၢ်အါဟီ, သုမ့ၢ်တမိၣ်သးကနၣ်ပှၤဆိၣ်တၢ်လၢၤဘၣ်န့ၣ် ပှၤကၢ်တဂၤထးခိၣ်ဖးအၢ, ဘၣ်ဆၣ်နာ်က့ဒီးတမံၤဂ့ၤတမံၤဂ့ၤနီၤ အကဲဝဲတၢ်တဲမုာ်နၤလီၤ. နတဲဒၣ်မ့ၢ်မၤဒီးဟးသးတကွဲးခံကွဲးဒီး ပှၤကနၣ်ကမုာ်ကဲး, အဃိန့ၣ်ဒီးမ့မ့ၢ်ဃဲလၢနီၤ ပီယွၤမုၢ်ဒုး ပကခီကဒိကနၣ်လၢမုၢ် 4 နံၤမုၢ် 5 နံၤလီၤ. အဃိန့ၣ်ဒီးခဲဂီၤခဲတဂီၤဒုး ယကပျၢ်န့ၢ်နသုလၢယ brother KP ဖိဆှၢန့ၢ်အတၢ်လ့ပျၢၤဒုး အိၣ်ပာ်တဘျုးဖျၢၣ်ညါ မိၤဆိလဲလဲက့ၤလီၤ. ပှၤဖးန့ၣ်လီၤ. တၢ်မ့ၢ်သးယတတဲဘၣ်ဒံးဘၣ်ဃီ. အဃိန့ၣ်ဒီးတမံၤဂ့ၤတမံၤဂ့ၤ ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤနီၤ. အဝဲပတဲဒၣ်ခိစနါတၢ်ထီဘုတစဲးဖိနၤဧၢ, အဃိန့ၣ်ဒီး I'm sorry လီၤ. အဝဲဒီးမ်နသုကမၤနၢၤအီၤကဲပူၤဒုၣ်ပူၤဒါကိးဒံကိးဂၤဒဲး. အဝဲန့ၣ်မ့ၢ် SK Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. Bye bye လီၤနီၤ.